ဂီၤနံၤဟါလၢအဂ့ၤ ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, မ်သုကပှဲၤဒီးတၢ်ဃူတၢ်ဖိး, တၢ်ဒိသူၣ်ဒိသး, တၢ်သူၣ်က့သးကညီၤလိာ်သး, တၢ်သ့ပျၢ်လိာ်သး တၢ်ဂံၢ်စၢ်ဘါစၢ်, ဒီးတၢ်သ့လဲၤထီၣ်လဲၤထီ ဒ်ပှၤတကလုာ်ဖးဒိၣ်အသိးကသ့အဂီၢ်န့ၣ်ဒီး, မ့ၢ်တံသုးက့ယဲၢ် အတၢ်ဆၢမုၢ်လၢ်, ဒီးတၢ်ဆၢထံၣ်ဘၣ်, ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးတကတီၢ်ဃီ နၣ်ရံၣ်ဟဲနုာ်လီၤဖဲအံၤ, ဒီးတံသုးက့ယဲၢ် ကဟ့ၣ်ဒီးအတၢ်ထံၣ်မ့ၢ်ဂ့ၤ, အတၢ်ကနၣ်မ့ၢ်ဂ့ၤ, ဒီးအတၢ်ကွၢ်မ့ၢ်ဂ့ၤ, ဒီးတၢ်ဝဲန့ၣ် တံသုးက့ယဲၢ်အဲၣ်ဒိးတဲသုတမ့ၢ်ဝဲတၢ်ကစီၣ်ဘၣ်, မ့ၢ်ဒၣ်တၢ်ကွၢ်တၢ်ကနၣ်ဒီးတၢ်ဟ့ၣ်ထီၣ်တၢ်ထံၣ်တၢ်ပဲာ်ထံနီၤဖး, တၢ်ဟံးကွၢ်, ကၠီၤကွၢ်, ထိၣ်ကွၢ်, တၢ်ယၢ်ကွၢ်, မ့ၢ်ဘၣ်မ့ၢ်ကြၢး ဟ့ၣ်ကူၣ်ဟ့ၣ်ဖးအါထီၣ်, မ့ၢ်ကြၢးဒုးသ့ၣ်ညါအါထီၣ်, ဒီးပဟ့ၣ်တၢ်ခွဲးတၢ်ယာ်လၢပှၤကိးဂၤဒဲးလီၤ. ပှၤတဂၤန့ၣ်တမ့ၢ်တၢ်အလၢအပှဲၤဘၣ်, တဝံၤတၢ်မံၤဘၣ်, စုအါခီ, ခီၣ်အါခီ, မ့ၢ်အါဘ့ၣ်, နၤအါခီ, သးအါဖျၢၣ်တၢ်ဆိကမိၣ်, ဒီးပာ်ဖှိၣ်အီၤဒီးကဲထီၣ်တၢ်သ့ဝဲဒၣ်လီၤ. ဒ်ပစံးတ့ၢ်အသိး ကါတခိၣ်လၢကလဲၤတၢ်န့ၣ် ပသူဝဲဒၣ်လီမ့ၣ်အူပျံၤအိၣ်ဒီးအပြံအိၣ်ဒီးအသွါ, အိၣ်ဒီးအဆံးအိၣ်ဒီးအဒိၣ်, တၢ်ခဲလၢာ်ထီၣ်ဖှိၣ်အီၤပာ်ဖှိၣ်အီၤလၢအဂ့ၢ်အကျိၤန့ၣ်ဒီး ကဲထီၣ်ဝဲဒၣ်စဲတဖျၢၣ်ဒီး ဘၣ်တၢ်သူအီၤလၢပှၤကညီလီၤ. ဒီးဒ်န့ၣ်အသိး နၣ်ရံၣ်အံၤ တံသုးက့ယဲၢ်ကဟ့ၣ်ထီၣ်အတၢ်ထံၣ် နီၣ်ဂံၢ်တၢ ဘၣ်ဃးလၢမုၢ်မဆါတနံၤအံၤ တၢ်အိၣ်သးလၢအမၤသးလၢ ပပှၤကလုာ်အသိးအကျါ, ပပှၤကလုာ်အတၢ် ပဝဲထံဖိကီၢ်ဖိ ဒ်ပစံးတ့ၢ်အသိး ပလိၣ်ဘၣ်ပပှၤကလုာ် လၢအဖီၣ်တၢ်စုကဝဲၤ ကဃူလိာ်ဖိးလိာ်မ့ၢ်ဂ့ၤ, ဒီးပပှၤကလုာ်ကသ့နၢ်ပၢၢ်လိာ်အသးမ့ၢ်ဂ့ၤ, ဒီးပပှၤကလုာ်ကသ့ဟ့ၣ်လၤဟ့ၣ်ကပီၤလိာ်အသးမ့ၢ်ဂ့ၤ, ပပှၤကလုာ်ကသ့ဝံစွဲယီၤစိလိာ်အသးမ့ၢ်ဂ့ၤ ဒ်ပထံၣ်ဘၣ်လၢ မုၢ်မဆါတနံၤဒ် ပပှၤကလုာ်အံၤ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်အံၤဒီး ဟ့ၣ်ထီၣ်အတၢ်ထံၣ် ဒီးပဲာ်ထံနီၤဖးတၢ်အါမး, ဒီးတနံၤညါအံၤန့ၣ်ဒီး တံသုးက့ယဲၢ်ကွၢ်ဝဲဒၣ်တၢ်ကစီၣ် တဘျုးလၢအခါ ဒီးပဒီပုၢ်ဒီဝဲၢ် YouTube တဖျၢၣ်ဘၣ်တဖျၢၣ်မ့ၢ်ဂ့ၤ, ဒီးထံဂၤကီၢ်ဂၤအတၢ်ကစီၣ်သန့မ့ၢ်ဂ့ၤန့ၣ် ပကွၢ်အီၤဒီးပကၠီၤထံပဲာ်ဖးနီၤဖးက့ၤအီၤ, ဒီးလၢတနံၤညါအံၤန့ၣ် ယကွၢ်ဘၣ်ကဒီးလၢပသရၣ်ဒဲန့ၣ် ယပာ်ဖျါဝဲဒၣ်ဘၣ်ဃး ဖိဆံးမုၢ်စခါ သုးမီၤစိရိၤလၢအစံၣ်ဖျိးတ့ၢ်အဂၤ 30 မၤအၢမၤသီတ့ၢ်တၢ် ခးသံပပှၤကလုာ် ပအၢပယွဲ ဝံၤအလီၢ်ခံစံၣ်ဃီၤလၢယိၤကီၢ်, ဒီးယိၤကဆှၢကဒါက့ၤအီၤလၢ မဲဆီအတၢ်ပာ်ခူသူၣ်အီၤလၢဖဲမဲဆီဝံၤဒီး ကဆှၢကဒါက့ၤဆူမၠးဝတံၤ အတၢ်ဂ့ၢ်တၢ်ကျိၤ, ဒီးဟဲကနၣ်ကွၢ်, ဒီးမ့ၢ်ဘၣ်ဒီး ဟံးန့ၢ် မ့ၢ်ကမၣ်ဒီး ပဒီပုၢ်ဒီဝဲၢ်တနီၤလၢအိၣ်ဘူးအိၣ်တံၢ် လဲၤခီဖျိတၢ်အါန့ၢ်ပှၤ မၤဘၣ်တၢ်လၢစု ထွဲဘၣ်တၢ်လၢအခီၣ်သ့ၣ်တဖၣ်ဒီး အလီၢ်မ့ၢ်အိၣ်လၢဟ့ၣ်ကူၣ်ဖးအါထီၣ်ပှၤမ့ၢ်ဂ့ၤ, အလီၢ်မ့ၢ်အိၣ်လၢ တၢ်လၢပနၢ်ပၢၢ်ဒီးပတဲအီၤသ့ၣ်တဖၣ်မ့ၢ်ဂ့ၤဒီး ဟ့ၣ်ထီၣ်န့ၢ်ပှၤသ့ကစီဒီး ဒ်သိးပကသ့ပဲာ်ထံနီၤဖးအါထီၣ်ခါဆူညါကသ့ဒီး န့ၣ်မ့ၢ်ဒၣ်ပတၢ်ဃ့ကညးဆိဒၣ် ပဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိလၢကွၢ်တၢ်ကိးဂၤဒဲးန့ၣ်လီၤ. မ်သုကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. နီၣ်ဂံၢ်တၢတထံၣ် တၢ်လၢယအဲၣ်ဒိးတဲခဲအံၤန့ၣ် ဒ်အပူၤကွံာ်ပတဲလၢ နွဲၣ်လၢအခိၣ်သ့ၣ်တ့ၢ်လၢအဖံပှၢ်လီၤ. ပမ့ၢ်ကွၢ်လၢမဲာ်ကနၣ်လၢနၢ်ခဲအံၤဒီး ပထံၣ်ဘၣ်လၢပသုးမုၢ်သံၣ်ဘိသ့ၣ်တဖၣ်ဒီး ဒ်တၢ်နဲၣ်လီၤအသိးဒီး တၢ်ကဘၣ်မၤဆှဲမၤပျီက့ၤ မီၤစိရိၤလၢအဟဲဒိၣ်စိတ့ၢ်လၢပပှၤကလုာ်အတၢ်အိၣ်တၢ်ဆိးအလီၢ်န့ၣ်ဒီး ပထံၣ်ဘၣ်လၢစးထီၣ်လၢ 2021 လါ February 1 သီန့ၣ်ဒီး ပပှၤကလုာ်ဂဲၤလိာ်ဝဲသပှၢ်ကတၢၢ် ဒီးဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်န့ၣ်ဒီး ဒ်သိးပတဲအခီၣ်ထံးမ့ၢ်ကွၢ်န့ၣ် ယၤတဂၤယတၢ်ကွၢ်ယတၢ်ကနၣ်ဒီး လၢတၢ်ဆဲးကျိးဆဲးကျၢအဖီခိၣ်န့ၣ် တၢ်ဆၢကတီၢ်ခဲအံၤန့ၣ် ယတဲ ထီဘိယတဲလီၤ လိၣ်က့ၤဒီးလၢမိၢ်လၢပၢ်လီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်က့ၤကွၢ်က့ၤ နီၣ်ဂံၢ်တၢ ပပှၤကလုာ်လၢကၠီၣ်တဲၣ်န့ၣ် ပကညီဖိလၢကၠီၣ်တဲၣ်န့ၣ် ဂဲၤဆၢထၢၣ်ဃာ်ဃ့လံလၢတၢ်အဲၣ်ဘၣ်ပှၤကလုာ် တၢ်သ့ၣ်ညါအကလုာ် တၢ်သ့ၣ်ညါ ဒ်ဒ့ၣ်ဖိညၣ်ဖိတကလုာ်ဘၣ်တကလုာ်သ့ၣ်ညါလိာ်အကလုာ်ဒၣ်ဝဲဒီး အဲၣ်ဒိးလဲၤသကိးမၤသကိးအီၣ်သကိး ဒိၣ်ထီၣ်သကိးထီထီၣ်သကိး သဘျ့သကိးန့ၣ်ဒီး ပထံၣ်ဘၣ်လၢပဒီပုၢ်ဝဲၢ်လၢကၠီၣ်တဲၣ် ဒ်ကညီဖိလၢကၠီၣ်တဲၣ်သ့ၣ်တဖၣ်န့ၣ် မၤဂဲၤဆၢထၢၣ်ဝဲဃၣ်ဃ့လံ. ဘၣ်ဆၣ်န့ၣ်ဒီး ဖျါသးဒ်သိးလၢပပှၤကလုာ်ခိၣ်နၢ်လၢထံလီၢ်ကီၢ်ပူၤတနီၤတမ့ၢ်ကိးဂၤဒဲးဘၣ်. ကွၢ်ဝဲတဖျါတစဲဘၣ် ဒီးတမၤ ပမ့ၢ်ဘၣ်တဲန့ၣ် တဃူလိာ်ဖိးလိာ်ဒီး ပပှၤကလုာ်လၢကညီဖိလၢကၠီၣ်တဲၣ်သ့ၣ်တဖၣ်ဘၣ်န့ၣ် ပတဲသ့ဒီးပမ့ၢ်ကွၢ်လၢတၢ်အိၣ်သးအဖီခိၣ်န့ၣ် ဘၣ်မနုၤအဃိသတးလဲၣ်န့ၣ်ဒီး ပပှၤကလုာ်အံၤ မ့မ့ၢ်ပှၤလၢအသးမၤန့ၢ်ထံမၤန့ၢ်ကီၢ်မၤန့ၢ်နီၢ်ကစၢ်ဒၣ်ဝဲတၢ်သဘျ့တၢ်ဆၢတဲာ်လီၤလုၢ်ပှ့ၤတၢ်ဆၢ ပ အပှၤကလုာ်ဒၣ်ဝဲစုာ်စုာ်န့ၣ်ဒီး အပှၤကလုာ်လၢကၠီၣ်တဲၣ်အတၢ်မဲာ်ကၠီၣ်သးအီၤထဲန့ၣ်ဒီး ကဘၣ်သးခုဝဲ မ့ၢ်သ့န့ၣ်ကဘၣ်ဂုာ်ဘူၣ်ထီၣ်သးအါထီၣ်အါထီၣ်ဒီး ဘၣ်မနုၤအဃိသတးလဲၣ် ပဒီပုၢ်ဝဲၢ်လၢကၠီၣ်တဲၣ်ဒ်အပူၤကွံာ်ပတဲန့ၣ် ပဒီပုၢ်ဝဲၢ်လၢကၠီၣ်တဲၣ်န့ၣ် ကဲဘၣ်ကၠီၣ်တဲၣ်အပဒိၣ်ပှၢ်အိၣ် ကဲဘၣ်ကၠီၣ်တဲၣ်အသုးမုၢ်သံၣ်ဘိအိၣ် ကဲဘၣ်ကၠီၣ်တဲၣ်အပလ့းအိၣ် ဒီး ကြၢးလၢပှၤကညီဖိအံၤ ကဘၣ်စဲဘူးက့ၤအပှၤကလုာ်လၢကၠီၣ်တဲၣ်ဒ်သိး အပှၤကလုာ်ကဂဲၤစၢၤအီၤ အပှၤကလုာ်လၢကၠီၣ်တဲၣ်ကတဲစၢၤအီၤလၢ ကၠီၣ်တဲၣ်အခိၣ်နၢ်ဒိၣ်ထီသ့ၣ်တဖၣ် ကဂဲၤလိာ်စၢၤအီၤ ဒီး ကၠီၣ်တဲၣ်အပဒိၣ်ပှၢ် ကၠီၣ်တဲၣ်သုးမုၢ်သံၣ်ဘိ မ့ၢ်တနၢ်ပၢၢ်အီၤ ဒ်သိးကနၢ်ပၢၢ်အီၤ ကၠီၣ်တဲၣ်ပဒိၣ်ပှၢ်မ့ၢ်တ ပာ်လုၢ်ပာ်ပှ့ၤအီၤ ဒ်သိးတၢ်ကပာ်လုၢ်ပာ်ပှ့ၤအဂီၢ်န့ၣ်ဒီး မ့ၢ်သ့န့ၣ်ကဘၣ်ရ့ဒီးအပှၤကလုာ်လၢကၠီၣ်တဲၣ်န့ၣ် ဘူးဘူးတံၢ်တံၢ် ဒီးကဘၣ်မၤသကိးတၢ်. ပမ့ၢ်ကွၢ်လၢ ဒ်သိးပတဲမ့ၢ်က ပမ့ၢ်ကွၢ်လၢမဲာ်ဒီးကနၣ်လၢနၢ်အံၤန့ၣ် မ့ၢ်တၢ်လၢ ပပှၤကလုာ်ခိၣ်နၢ်တနီၤအံၤ တမ့ၢ်ပှၤလၢအကဖျါသးဒ်သိးပှၤကလၢမၤန့ၢ်ထံမၤန့ၢ်ကီၢ်ဘၣ်. တစိၤလၢအပူၤ တစိၤလၢအဂီၢ်န့ၣ် မ့ၢ်အီၣ်ဘၣ်အီဘၣ်ဒီး ဒိၣ်ထီၣ်ထီထီၣ်ဖဲအဂီၢ်တစိၤန့ၣ်ဝံၤလီၤ. တအဲၣ်ဒိးလၢပှၤလၢခံတစိၤကန့ၢ်ဘၣ်တၢ်မုာ်တၢ်ခုၣ် ကန့ၢ်ဘၣ်တၢ်ဃူတၢ်ဖိးဘၣ်. အန့ၣ်ပကွၢ်ဖျါရှဲရှဲလီၤ. အဝဲန့ၣ်မ့ၢ်ပတၢ်ကွၢ်တခါ ပတၢ်ပဲာ်ထံနီၤဖးတခါန့ၣ် အဝဲန့ၣ်ယကွၢ်လၢ ယတၢ်တဲအံၤယဆိကမိၣ် မ့ၢ်တလွဲ အမ့ၢ်လွဲနာ်က့အလွဲတဒိၣ်ဘၣ်န့ၣ် ယဆိကမိၣ်ယၤတဂၤယတၢ်ကွၢ် အဝဲန့ၣ်တၢ်တခါ ဒီးတၢ်ခံခါတခါန့ၣ် ဘၣ်မနုၤအဃိသတးလဲၣ်န့ၣ် ပမ့ၢ်က့ၤကွၢ် ကလုာ်ဒိၣ်စိ မီၤစိရိၤ ဒ်မၤအလးစ့အစိုးရန့ၣ်ဒီး အဝဲန့ၣ်မ့ၢ် ပှၤတဂၤလၢရ့ဒီးကၠီၣ်တဲၣ်ခိၣ်နၢ်န့ၣ် ဒီးပှၤလၢအအိၣ်လၢထံသဘျ့ကီၢ်သဘျ့လံန့ၣ် ရ့ဒီးပှၤလၢထံသဘျ့ကီၢ်သဘျ့အိၣ် ပှၤလၢအအိၣ်ဒီး အလီၢ်မံလီၢ်ဂဲၤန့ၣ် သ့ရ့အါထီၣ်ဒီးပှၤလၢအအိၣ်ဒီးအလီၢ်မံလီၢ်ဂဲၤ ပမ့ၢ်တဲတၢ်ကတိၤလၢအလၢာ်အီၤန့ၣ်ဒီး ပဝဲပပှၤကလုာ်အိၣ်ဒၣ်လၢတပှီၤခိၣ်ဒံး အိၣ်လၢတၢ်ဂ့ၢ်လိာ်အဖီခိၣ်ဒံး အတသ့ရ့ဒီးပှၤလၢအသဘျ့ဘၣ် တသ့ရ့ဒီးပှၤလၢ အအိၣ်ဒီးထံဒီးကီၢ်ဘၣ်. မ့တမ့ၢ်က့ၤရ့ကဒါက့ၤဒီးဒုၣ်ဒါ ဒီးက့ၤရ့ကဒါက့ၤဒီး ပှၤလၢအပၢၢ်ဆၢဝဲတဖုန့ၣ် ဒီးပာ်ဂံၢ်ပာ်ဘါကဒီးပှၤလၢအပၢၢ်ဆၢဝဲတဖုန့ၣ်ဒီး အထံဖိကီၢ်ဖိကိးဒီးတကနၣ်လၢၤ အပှၤကလုာ်ကိးဒီးတကနၣ်လၢၤ မၤဒၣ်တၢ်လဲၤဒၣ်တၢ် အီဒၣ်တၢ် ပနာ်အီၣ်ဆၣ်ဒီးအီၣ်တိာ်ကျိၤသီၣ်ဒီးသီၣ်သီၣ်ဒီးအကျိာ် အဃိသတးန့ၣ်ဒီး ပခိၣ်ပနၢ်ဒ်သ့ၣ်တဖၣ်အံၤန့ၣ်မ့ၢ် ကမၤန့ၢ်ထံမၤန့ၢ်ကီၢ်န့ၣ်မ့ၢ် ပဝဲကမျၢၢ်မ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ ပကြၢးကွၢ် ကြၢးပိာ်အခံဧါ ကြၢးမၤ ကြၢးဒုးလီၤန့ၣ် ပဝဲဒ်ပမ့ၢ်ကမျၢၢ်တဂၤဒီး အလီၢ်တအိၣ်လၢၤလၢ ခိၣ်နၢ်ဒ်သ့ၣ်တဖၣ်ဒီး ပက မ့ၢ်ကဲဒ်ပခိၣ်ပနၢ် ကကဲဒ်ပ အိၣ်ဒ်လၢလီၢ်ဆ့ၣ်နီၤဖီခိၣ်ဒီး မ့ၢ်အိၣ်ဒ်သၢပျၢၤခါဆူညါ ပပှၤကလုာ်လီၤမၢ်လၢာ်ပျီန့ၣ်ဒီး ပသမၢအလီၢ်တအိၣ်ဘၣ် အဝဲန့ၣ်တခါ. ဘၣ်မနုၤပတဲကန့ၣ်လဲၣ်န့ၣ် ဒ်သိးပတဲမ့ၢ်ကန့ၣ် သုးမီၤစိရိၤရ့ဒီးကၠီၣ်တဲၣ် ဒီးတၢ်တခါခါန့ၣ် တဲဒီးကၠီၣ်တဲၣ်ကနၣ်ကလုၢ် ပဝဲပှၤကလုာ်ကညီဟီလဲၣ် အပှၤကလုာ်အိၣ်ဒီဒူၣ်လၢကၠီၣ်တဲၣ်ကီၢ်န့ၣ် ကြၢးလၢ ရ့ဝဲဘူးဘူးတံၢ်တံၢ် ကြၢးလၢမၤသကိးတၢ်ဘူးဘူးတံၢ်တံၢ် ဒ်သိးကန့ၢ်ခွဲးန့ၢ်ယာ်လၢကၠီၣ်တဲၣ်အဂီၢ် လၢအတၢ်လိၣ်တၢ်လဲၤမ့ၢ်ဂ့ၤ အပှၤထံဖိကီၢ်ဖိမ့ၢ်ဂ့ၤ လၢဘၣ်ကီဘၣ်ခဲမ့ၢ်ဂ့ၤ လၢဘၣ်ဆူးဘၣ်ဆါမ့ၢ်ဂ့ၤန့ၣ် ပမ့ၢ်က့ၤကွၢ်န့ၣ် ဒိးသန့ၤသးလၢကၠီၣ်တဲၣ်လီၤ. ဒီးဒိးသန့ၤလၢကၠီၣ်တဲၣ်န့ၣ် ခိၣ်နၢ်တနီၤန့ၣ် တမ့ၢ်လၢအကရ့ဒီးကၠီၣ်တဲၣ်ဘူးဘူးတံၢ်တံၢ်ဘၣ်. ရ့ဒီးကၠီၣ်တဲၣ်ခိၣ်နၢ်တနီၤန့ၣ်ဒီး ရ့ဒၣ်တၢ်လၢ တၢ်ကဝးန့ၣ်လၢအထုးဒီးကအီၣ်ဒီး ကဒိးဘၢဝဲအထံဖိကီၢ်ဖိ ကဒိးဘၢဝဲအသုးမုၢ်သံၣ်ဘိ ကအဲၣ်ဘၢအထံဖိကီၢ်ဖိ ကအဲၣ်ဘၢအသုးမုၢ်သံၣ်ဘိလီၤ. ပကွၢ်န့ၣ်ဖျါဘၣ်ပှၤဒ်န့ၣ် ရှဲရှဲလီၤအဝဲန့ၣ်. အဝဲန့ၣ်တၢ်ခံခါတခါ ဒီးတၢ်သၢခါတခါန့ၣ်ဒီး ပမ့ၢ်က့ၤကွၢ်က့ၤန့ၣ်ဒီး မၤကပတဲလၢ သုးခိၣ်ကျၢၢ် ပဖုဘီဒီးပဖုနၢၤဒါ ကဘၣ်မ့ၢ်ပှၤလၢအမၤသကိးတၢ် ကဘၣ်မ့ၢ်ပှၤလၢအလဲၤလၢအစ့ၣ်တဂၤ အထွဲ ခီၣ်စ့ၣ်တခီ ခီၣ်ထွဲတခီ ကမ့ၢ်ပှၤနီၢ်တဂၤ ခီၣ်စ့ၣ်တခီ ခီၣ်ထွဲတခီလီၤ. ဒီးဖဲန့ၣ်ဒီးယဒီပုၢ်ဝဲၢ်အိၣ်တဂၤ ဒီးအဝဲန့ၣ်ဒီး ဟ့ၣ်ထီၣ်အတၢ်ထံၣ် ခီဖျိလၢပတၢ်ပီးတၢ်တဲအဖီခိၣ် ဒီးယအဲၣ်ဒိးတဲ ဒီးအဝဲကွဲး comment ပှၤ ဒီးဘၣ်မနုၤအဃိသတးလဲၣ်ဒီး ပတဲလံ ပဝဲန့ၣ်ပဟံး comment လၢ ပဒီပုၢ်ဒီဝဲၢ်သ့ၣ်တဖၣ် လၢပတၢ်ဟ့ၣ်ခီဟ့ၣ်နီၤမ့ၢ် ပတၢ်ဟ့ၣ်ထီၣ်ပတၢ်ထံၣ်မ့ၢ်ဂ့ၤန့ၣ်ဒီး ဒုးသ့ၣ်ညါဘၣ်ပှၤ ပတၢ်တဲမ့ၢ်အဘၣ်အကမၣ် ဒီးအဝဲထံၣ်ဝဲမ့ၢ်အါန့ၢ်ပှၤဒီးဟ့ၣ်ကူၣ်ဟ့ၣ်ဖးပှၤ ဒီးအဝဲဟ့ၣ်ထီၣ်အတၢ်ထံၣ်န့ၣ်ဒီး တမ့ၢ်လၢယထီဒါအတၢ်ထံၣ် အဟ့ၣ်ထီၣ်ပှၤတၢ်ထံၣ်တၢ်ကွဲးတမ့ၢ်ဘၣ်, ပတူၢ်လိာ်အတၢ်ဟ့ၣ်ကွံာ်ဖးဂ့ၤဂ့ၤလီၤ. ဒီးအတၢ်ကွဲးန့ၣ် တကမၣ်ဒ်တမ့ၢ်ဘၣ်, ဘၣ်လီၤ. ဘၣ်ဆၣ်နာ်က့ဒီးတၢ်ဆၢကတီၢ်ခဲအံၤန့ၣ်ဒီး ပသ့ၣ်နီၣ်လၢ ပဖုသရိာ်မဲခိၣ်ကျၢၢ်ဖုဘီန့ၣ်ဒီး အဝဲတၢ်ကတိၤဝဲဒၣ် တၢ်ကမၣ်န့ၣ်ဒီးမ့ၢ်ဒၣ်တၢ်ဘၣ်သရၣ်လီၤ. ဒီးပှၤကညီတဂၤန့ၣ် ဒ်သိးပထီဘိပတဲ ပှၤကညီတဂၤန့ၣ် ဂ့ၤတလၢာ်အၢတကၠီဘၣ်. တၢ်ကမၣ်န့ၣ် ဒုးအိၣ်ထီၣ်ဒ်တၢ်အဘၣ်, တၢ်အဘၣ်န့ၣ် ဒုးအိၣ်ထီၣ်ဒ် ဒုးထံၣ်က့ၤပှၤတၢ်လဲၤထီၣ်လဲၤထီ, ဒီးပမ့မ့ၢ်ပှၤတဂၤလၢ စၢဃာ်လိာ်လီၤတၢ်ကမၣ်ဒီး တၢ်လၢပှၤတဂၤန့ၣ် လံာ်စီဆှံတဲလီၤ ပှၤလၢအကျၢၤဘၢအတၢ်ကမၣ်န့ၣ် ဘီၣ်ထီၣ်ညီထီၣ်တန့ၢ်ဘၣ်. ပှၤလၢအစၢဃာ်ပှၤတၢ်ကမၣ်န့ၣ်ဒီး တၢ်စၢဃာ်အတၢ်ကမၣ်လၢမူခိၣ်လီၤ. မ့ၢ်ဘၣ်တၢ်ဃဲၤလီၤလၢဟီၣ်ခိၣ်ဒီး တၢ်ဃဲၤလီၤန့ၢ်က့ၤလၢမူခိၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ်ဒီး တချုးလၢအဝဲန့ၣ်တၢ်သၢထံၣ်တထံၣ်န့ၣ်က့ဒီး ဖးဖျါထီၣ်က့ၤသု ယဒီပုၢ်ဝဲၢ်တဂၤ comment ယၤ, ဒီး comment ယၤန့ၣ်တမ့ၢ်လၢ ဒီးပပာ်ဒံးပာ်ကမၣ်အတၢ် comment တမ့ၢ် အဝဲပအဲၣ်ဒိးဟ့ၣ်အါထီၣ်အတၢ် ပတၢ်ထံၣ်တစဲးဖိ, တချုးလၢပဟ့ၣ်အါထီၣ်ဒံးပတၢ်ထံၣ်လၢ တၢ် comment ဖိ တၢ်ဟ့ၣ်ထီၣ်တၢ်ထံၣ်ဘၣ်ဒီး ပအဲၣ်ဒိးဖးဖျါထီၣ်န့ၣ် ပဖးပျးက့ၤပဒီပုၢ်ဒီဝဲၢ်လၢ ယဒီပုၢ်ဝဲၢ်တဂၤ အဝဲမ့ၢ်ဝဲဒၣ်ပှၤတဂၤလၢ အ comment ပှၤန့ၣ် တ comment ပှၤလၢတၢ်သူၣ်ကံၢ်သးကါဘၣ်, ဒီးတ comment ပှၤလၢ တၢ်ဆိၣ်တၢ်ထုဘၣ်, မ့ၢ်ပှၤတဂၤလၢဟ့ၣ်ထီၣ်တၢ်ထံၣ်ပှဲၤဒီးတၢ်အဲၣ်တၢ်ကွံတၢ်သးစွံကတုၤလီၤ. ဒီးပဝဲနာ်က့ဒီး ပအဲၣ်ဒိးရှဲပျးက့ၤ ပဒီပုၢ်ဒီဝဲၢ်လၢတၢ်သးစွံကတုၤစ့ၢ်ကီးလီၤ. ဒီးအတၢ်ဘၣ်လီၤ တမ့ၢ်အကမၣ်ဘၣ်. ဒီးပှၤအါဂၤပာ်ဖှိၣ်အတၢ်ထံၣ်ဒီးကဲထီၣ်ဝဲဒၣ် တၢ်ပာ်ဖှိၣ်တခါဒီးကဲထီၣ်ဝဲတၢ်အါထီၣ်တခါလီၤ. အဃိန့ၣ်ဒီး ထံအါဘိပာ်ဖှိၣ်န့ၣ်ဒီး ကဲထီၣ်ဝဲဒၣ် က့ၤလီၤဆူပီၣ်လဲၣ်ဒီးကဲထီၣ်ပီၣ်လဲၣ်လီၤ. အဃိသတးန့ၣ်ဒီး အတၢ်ထံၣ်န့ၣ်မ့ၢ်ဒၣ်တၢ်ဂ့ၤစ့ၢ်ကီးလီၤ. အဃိဒီးယကဖးပျးသုယဒီပုၢ်ဝဲၢ်တဂၤ comment ယၤ ဘၣ်ဃးပတဲလၢဖု နၢၤဒါဒီး ဖုဘီန့ၣ် ကဘၣ်မ့ၢ်ပှၤလၢမၤသကိးက့ၤတၢ် ထံဖိကီၢ်ဖိလၢကီၢ်ပူၤကီၢ်ချၢနာ်န့ၢ်အီၤ, အသုးမုၢ်သံၣ်ဘိနာ်န့ၢ်အီၤ, ပာ်လုၢ်ပာ်ပှ့ၤအီၤ, ပလိၣ်ဘၣ်လၢပခံဂၤန့ၣ် တဘၣ်စၢဃာ်လီၤတၢ်ကမၣ်ဘၣ်. ဒီးပဝဲပကမျၢၢ်မ့ၢ်ဂ့ၤ, ထံဖိကီၢ်ဖိလၢထံဂၤကီၢ်ဂၤမ့ၢ်, ထံဖိကီၢ်ဖိလၢထံလီၢ်ကီၢ်ပူၤမ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, လၢအဒုးတၢ်ယၤတၢ်န့ၣ် ထီဘိလၢပတဲသကိးတၢ်န့ၣ် ဆၢထံၣ်ဝဲဒ်န့ၣ်ဒီး ပဝဲနာ်က့ဒီးပတဲဒ်န့ၣ်လီၤ. နာ်က့ဒီးတချုးလၢယတဲအါထီၣ် ယတဲဘၣ်က့ၤ ယဒီပုၢ်ဒီဝဲၢ်တဂၤ ခီဖျိလၢယတၢ်ထံၣ်ဒီးအဝဲဟ့ၣ်ထီၣ်တၢ်ထံၣ်ဒီး ယအဲၣ်ဒိးဟ့ၣ်အါထီၣ်က့ၤယတၢ်ထံၣ်လၢအဝဲအတၢ်ကွဲးအဖီခိၣ်န့ၣ်ဒီး တချုးလၢ ယရှဲပျးဒံး ယတၢ်ထံၣ်လၢအဝဲအတၢ်ကွဲးအဖီခိၣ်န့ၣ်ဒီး ယကဖးပျးသု. ဒီးယဖးပှၤကညီကျိာ်ဒီး တၢ်ကွဲးဝဲကန့ၣ်တဘျီခီန့ၣ်ဒီး ကွဲးလၢ phone ယါန့ၣ်ဒီး တၢ်လီၤတူာ်လီၤတဲာ် ပဝဲနာ်က့ဒီး ပဖးဒီး ကလဲၤဒၣ် မုၢ်ကျံၤမုၢ်ကျိၤလီၤဒီး မ်ယဃ့ကညးဆိလၢယဒီပုၢ်ဒီဝဲၢ် ကဒိကနၣ်ဘၣ်ယတၢ်တုၤယဖးကတၢၢ်မးနီၤ. ယကဖးပျးသုယဒီပုၢ်ဝဲၢ်တဂၤ ကွဲး comment ဝဲဒၣ်လၢ ပတဲဝဲဒၣ်သုးခိၣ်ကျၢၢ်နၢၤဒါဒီး ဖုဘီနီၤ, ပဖုဘီဒီးပသုးခိၣ်ကျၢၢ်နၢၤဒါတၢ်ကဘၣ်မၤသကိးတၢ်ဒီး အဝဲကွဲး comment ဝဲဒ်လဲၣ်နီၤ, တဲ ဒ်ယအဲၣ်ဒိးဟ့ၣ်ထီၣ်ယတၢ်ထံၣ်တစဲးဖိ ဘၣ်ဃးဒီးသုးခိၣ်ကျၢၢ်နၢၤဒါ အတၢ်ဂဲၤဆၢထၢၣ်လၢမုၢ်မဆါတနံၤအံၤ ပှၤအါဂၤထံၣ်လၢအဘၣ်တစွါ, မ့မ့ၢ်ယၤဒုးယထံၣ်လၢအကမၣ်ဘၣ်ယၤတစဲးဖိတစွါ, ခီဖျိလၢပှၤအါဂၤ အဲၣ်ဒိးထံၣ်ဝဲလၢ တစွါ, ဖုနၢၤဒါဒီးဖုဘီ ကၠီၣ်ဖီၣ်လိာ်အစုမ့ၢ်ဧါ, တစွါ, ခဲခဲအံၤ နမ့ၢ်ဘၣ်ကွၢ် တစွါ သုးခိၣ်ကျၢၢ်နၢၤဒါ ထီထီၣ် အလီၢ်အလၤဒိၣ်န့ၢ်ဒံးဖုဘီတစွါ တကးဒံးဘၣ် ဟ့ၣ်ထီၣ်အပှၤလီၢ်ပှၤလၤလၢထံချၢကီၢ်ချၢ ထံချၢကီၢ်ချၢတၢ်န့ၣ်တမ့ၢ်တၢ်ဃူတၢ်ဖိးအကျဲဘၣ် တစွါ, တမၤမုာ်စ့ၢ်ကီးဖုဘီအသးဘၣ် ခဲခဲအံၤန့ၣ် နကမၢဖုဘီ ကိးသုးခိၣ်ကျၢၢ်နၢၤဒါလၢသုးခိၣ်ကီၢ်ခိၣ် ယဆိကမိၣ်တကိးဝဲဘၣ်. မ့မ့ၢ်လၢ သုးခိၣ်ကျၢၢ်နၢၤဒါ မ့ၢ်ဘၣ်ကိးပဖုဘီလၢသုးခိၣ်ဒုး ပကနၣ်ဘၣ်ဒံး ခီဖျိ ဒ်ခီဖျိ ဃိအသး ခီဖျိသးအဃိလၢအတပူၤကွံာ်ဖုဘီန့ၣ် အလီၢ်အလၤထီန့ၢ်ဒံး သုးခိၣ်ကျၢၢ်နၢၤဒါ ခဲခဲအံၤ သုးခိၣ်ကျၢၢ်နၢၤဒါ ခဲအံၤဒ်အလီၢ်အလၤထီန့ၢ်ဒံးဖုဘီ သုးခိၣ်ကျၢၢ်နၢၤဒါအလီၢ်အလၤထီန့ၢ်ဒံးဖုဘီ စၢၤကလၢာ် ပာ် စၢၤ ကလၢၤ သုးခိၣ်ကျၢၢ်နၢၤဒါ စၢၢ်ကလၢၤ ဟဲလဲၤကပာ်ဖုဘီ နဆိကမိၣ်အဖီၣ်လိာ်အစုကန့ၢ်ညီညီဧါ. သုးခိၣ်ကျၢၢ်နၢၤဒါမ့ၢ်ဆီၣ်လီၤအသးလၢဖုဘီအအိၣ်ဘၣ် ဒုးပှၤအါဂၤဆၢထံၣ်လၢ သုးခိၣ်ကျၢၢ်နၢၤဒါမ့ၢ်တဆီၣ်လီၤအသးလၢဖုဘီအဖီလာ်ဘၣ်ဒုး ဒ်သိးပှၤအါဂၤဆၢထံၣ်ဘၣ်လၢဖုဘီ ဒ်သိးပှၤအါဂၤဆၢထံၣ်ဘၣ်လၢဖုဘီဘၣ် နၢၤဒါမ့ၢ်တဆီၣ်လီၤအသးလၢဖုဘီအအိၣ်ဘၣ်ဒုး ပှၤအါဂၤဆၢထံၣ်လၢပှၤခံဂၤကဖီၣ်လိာ်အစု ဒုးကဘၣ်ဖးယံာ်ညါဒ်ဒီး တစီၤမ့မ့ၢ်လၢ NCA အခိၣ်အနၢ်သ့ၣ်တဖၣ်ဒုး ယၤနာ်က့ ယတလိၣ်ကီနီတဂၤဘၣ်. တစီၤ ခဲခဲအံၤန့ၣ် တၢ်လၢပဘၣ်ပာ်လုၢ်ပာ်ပှ့ၤအီၤဒိၣ်ကတၢၢ်န့ၣ် မ့ၢ်ယဖုဘီဒီးပဖုနၢၤဒါခီဖျိလၢ ဖုနၢၤဒါလဲၤကျဲကမၣ်တစဲးဖိအဃိ သးပခိၣ်ပနၢ်ခံဂၤဖီၣ်လိာ်အစုတန့ၢ်ဘၣ်. တစီၤ ယအဲၣ်ဒိးတဲသုးခိၣ်ကျၢၢ်နၢၤဒါဆၢကတီၢ်ခဲအံၤ ခဲအံၤန့ၣ် တကြၢးလၢနကဘၣ်ဒုးအိၣ်ထီၣ်ကီၢ်ခိၣ်အသီဒံးဘၣ် ခီဖျိသးဒ်န့ၣ်အဃိ လၢပထံဖိကီၢ်ဖိတဃူတဖိးဒံးဘၣ် ပသုးမုၢ်သံၣ်ဘိတဃူတဖိးဒံးဘၣ်စ့ၢ်ကီးဘၣ် မ့ၢ်သ့ပဘၣ်န့ၢ်ဘၣ် ပဘၣ်အိၣ်ဘၣ်စၢၤဒ်သိးလၢညါ နမူနဒါအလီၢ်အလၤအိၣ်အသိးန့ၣ် ယဆိကမိၣ်အီၤ တၢ်ဂ့ၢ်ကီတအိၣ်ဘၣ်. လၢန့ၣ်ဒီးဖုဘီအဘၢၣ်စၢၤဘၣ် မံဘၣ် မံနီၤလၢလီၢ်မံခိၣ်ဒီးဆိကမိၣ်အီၤထံထံမ့ၢ်ဘၣ်ဟံးန့ၢ် မ့ၢ်ဘၣ်ဟံးန့ၢ် မ့ၢ်ကမၣ် တဲာ်ကွံာ်ဝံသးစူၤနီၤ. အဃိသတးန့ၣ်ဒီး ယအဲၣ်ဒိးတဲ ပဒီပုၢ်ဒီဝဲၢ်ကွဲးတၢ်တဂၤအံၤ ကွဲး comment ပှၤတဂၤအဘၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ယအဲၣ်ဒိးတဲ ပသုးခိၣ်ကျၢၢ်နၢၤဒါန့ၣ်ဒီး လၢအပူၤကွံာ်န့ၣ်မ့ၢ်ဝဲဒၣ် KNDO သုးခိၣ်ကျၢၢ် ဒီးဘၣ်ဆၣ်နာ်က့ဒီး ပှၤလၢအနီဖျိထီၣ်ဝံၤအီၤန့ၣ် မ့ၢ်ဒၣ်ပှၤလၢ NCA ခိၣ်နၢ်တနီၤ လၢအမၤသကိးဝဲဒၣ် mafia ဒီး criminal ဘၣ်ဃးလၢတၢ်မၤသံမၤဝီ လၢလဲၤလၢကွီၢ်မ့ၣ်အပတီၢ် ဒီးမၤန့ၢ်ကျိၣ်မၤန့ၢ်စ့လၢတကဆှီဘၣ်အဖီခိၣ်သ့ၣ်တဖၣ်, ဒီးသုးခိၣ်ကျၢၢ်နၢၤဒါန့ၣ် မ့ၢ်ပှၤတဂၤလၢအဲၣ်ဒိးဆၢထၢၣ်လၢ အပှၤကလုာ်ဂ့ၢ်ဝီဘျၢဘျၢလိၤလိၤလီၤ. အဃိသတးန့ၣ်ဒီး ခီဖျိလၢတၢ်ဆီၣ်ဖျိးကွံာ်အီၤ ဒ်ပစံးတ့ၢ်အသိး ပကတဲ ပဟ့ၣ်တၢ်အဒိလၢဆၣ်ဖိကီၢ်ဖိတကလုာ်လၢ အိၣ်ဝဲဒၣ်တဂီၤလီၤ. နာ်က့အိၣ်ဝဲတဂီၤန့ၣ် အတိကအိၣ်ဝဲတဒုခံဒုလီၤ. နတုၤလၢနတီၢ်ဖျီဘျီဒီး အတိလၢကစံၣ်ဖျီလၢတဒုဒီး ကစံၣ်လၢတဒုလၢတဒုဒီး ကစံၣ်လၢတဒုဒီးပှၤအတကိးကပိာ်ခံ စံၣ်လၢတဒုအပိာ်ခံလၢဒီး စံၣ်လၢတဒုဒီးခိၣ်ပာ်တဒုဒီး ပှၤကတီခိၣ် အကကဲထီၣ်တၢ်ခိၣ်လီၤ. စံၣ်လၢတဒုဒီး ပှၤပိာ်ခံဒီဒူၣ်န့ၣ် ကကဲအခိၣ်လီၤ. အဃိသတးန့ၣ်ဒီး တၢ်လၢတၢ်မၤသးခဲလၢာ်န့ၣ်ဒီး ယဲယတပာ်လၢတၢ်ကမၣ်ဘၣ်. တၢ်မၤသးခဲလၢာ်န့ၣ်ဒီး မ့ၢ်ဒၣ်တၢ်တခါလၢ ပပှၤကလုာ်ခိၣ်နၢ်အံၤကဘၣ်မၤလိန့ၢ်က့ၤတၢ်. တၢ်မၤလီၤဖးပပှၤကလုာ်န့ၣ်မ့ၢ် ဟဲကျဲမနုၤတဘိလဲၣ်. ဒီးပဘၣ်ကွၢ်ထံက့ၤ ပထံၣ်ဘၣ်လၢပသုးခိၣ်ကျၢၢ်နၢၤဒါန့ၣ် တချုးလၢ အထုးဖးအသးဒုးအိၣ်ထီၣ်ဒံးဝဲဒၣ် ဘၣ်ဃး KTLA န့ၣ် အပူၤကွံာ်န့ၣ် ပထံၣ်ဘၣ်လၢလဲၤထံၣ်လိာ်သးဒီးပဖု သုးခိၣ်ကျၢၢ်ဖုဘီ လၢ ပာ်ဒိၣ်န့ၢ်ပှၤတၢ်ဂီၤတၢ်ဖီၣ်ပာ်ဆၢပာ်အိၣ် လဲၤမၤသကိးအသး ပတဲလဲၣ်တၢ်ဒုးတၢ်အီၣ်တၢ်အီ လၢတန့လူၢ်အဒီခိၣ် ဒီးပသရၣ်ထဲန့ၣ်သရၣ်စိးဆဲ လဲၤပာ်ထီၣ်စုဘါထုကဖၣ်လၢအဝဲသ့ၣ်အဂီၢ် တဲသကိးဝဲဒုးတၢ်အီၣ်တၢ်အီလၢ ပှၤခံဂၤကဘၣ်မၤသကိးတၢ်လၢပှၤကလုာ်အဂီၢ် ဒီးကဘၣ်ဒိးသန့ၤအသးလၢထူလၢယွၤ တဂၤလၢတၢ်စူၢ်တၢ်နာ် ဒီးဘၣ်တၢ်ပာ်လုၢ်ပာ်ပှ့ၤအီၤလၢ တၢ်ဘူၣ်တၢ်ဘါခိၣ်နၢ်မ့ၢ် ဘၣ်တၢ်ပာ်လုၢ်ပာ်ပှ့ၤလၢသုးမုၢ်သံၣ်ဘိ ဘၣ်တၢ်လုၢ်ပာ်ပှ့ၤထံဖိကီၢ်ဖိ. နာ်က့ဒီးပှၤလၢအသ့ၣ်ညါထွဲန့ၢ်ဝဲတၢ်ဂ့ၢ်န့ၣ်ဒီး သုးခိၣ်ကျၢၢ်နၢၤဒါမ့ၢ်ပှၤတဂၤလၢကဲထီၣ်ဝဲ မ့ၢ်စ့ၢ်ကီးပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့စ့ၢ်ကီး, ဒီးလၢအတၢ်ဂဲၤဆၢထၢၣ်န့ၣ်ဒီး ပထံၣ်ဘၣ်လၢခိၣ်နၢ်တနီၤလၢအဒ်ပစံးပတ့ၢ်အသိး ကလီၢ်ခၢၣ်သးခိၣ်နၢ်ဒ်ဝဲ ကွဲၤထူဝ့မ့ၢ်ဂ့ၤ, ယီၢ်နံၣ်မ့ၢ်ဂ့ၤ, ရီယၢၢ်ခ့ၣ်မ့ၢ်ဂ့ၤ, ဒီးပှၤသ့ၣ်တဖၣ်န့ၣ် တအဲၣ်ဒိးလၢအတၢ်ကဲထီၣ်လၢၤဝဲဒၣ် မ့ၢ်ပတဲတၢ်ကတိၤလၢန့ၣ် တအဲၣ်ဒိးလၢၤဝဲဒၣ်လၢတၢ်တဘၣ်မၤဘၣ်ဃးအသးလၢထံဂ့ၢ်ကီၢ်ဝီဘၣ်. ကဘၣ်အိၣ်ဝဲလၢထံဖိကီၢ်ဖိအန့ၣ်လီၤ. ပမ့ၢ်ဘၣ်တဲလၢခိၣ်နၢ်တနီၤလၢ အအဲၣ်ဒိးမၤအီၣ်မုၢ်ကျိၤဝဲၤကွာ် အဲၣ်ဒိးဆါလီၤဝဲအပှၤကလုာ်လၢကုၢ်လီၤန့ၣ် အတၢ်ပညိၣ်တၢ်ပာ်သးကါန့ၣ်, ပမ့ၢ်က့ၤကွၢ်ပှၤမၤလီၤဖးဝဲဒၣ်ဖုနၢၤဒါဒီးဖုဘီန့ၣ် တမ့ၢ်ဖုဘီအကစၢ်ဒၣ်ဝဲဘၣ်. တမ့ၢ်ဖုဘီအကစၢ်ဒၣ် မ့ၢ်ဝဲဒၣ်သုးမီၤစိရိၤအတၢ်ကူၣ်တရံးတခါ, ယၤတဂၤအံၤတၢ်ကွၢ်, ဒီးတၢ်ခံခါတခါဟဲထီၣ်လၢထံဂၤကီၢ်ဂၤန့ၣ် ဟ ဟဲထီၣ်လၢထံအကီၢ်ဒီး ဟ့ၣ်ထီၣ်ထံဖိကီၢ်ဖိတနီၤ ဟ့ၣ်ထီၣ်ဝဲအလီၢ်လၤမ့ၢ်ဂ့ၤ ပာ်တၢ်သ့ၣ်တဖၣ်န့ၣ် ယဲယတပာ်လၢမ့ၢ်တၢ်လီၢ်တၢ်လၤလၢအကဘၣ် အထီထီၣ်ဆးထီထီၣ်ဖီလၢ ယၤယကသုးရ့ၣ်ခိၣ် ယသုးရ့ၣ်ခိၣ်ခံ ယသုးရ့ၣ်ခိၣ်သၢ အကဒုးဒၣ်ယၤတၢ်တမ့ၢ်ဘၣ်. မ့ၢ်ဒၣ်တၢ်တခါလၢ မ့ၢ်ဝဲထံဖိကီၢ်ဖိတနီၤလၢ သးအိၣ်အပှၤကလုာ်တဲာ်တဲာ်ဖျုးဖျုး ဆီၣ်ထွဲမၤစၢၤအပှၤကလုာ်လၢအပူၤကွံာ် တမ့ၢ်ထဲလၢ အဆီၣ်ထွဲဝဲဒၣ် KTLA ခိၣ်နၢ်တဖုဘၣ်. ပဝဲကွၢ် ပမ့ၢ်က့ၤကွၢ်ဒ်သိးပဝဲန့ၣ်ဒီး ပမၤသကိးတၢ်လၢ KTLA နာ်က့ ပမ့ၢ်ဘၣ်ကွၢ်တၢ်ဆီၣ်ထွဲလၢ KTLA ပၤန့ၣ် စှၤန့ၢ်ဒံး ပဆီၣ်ထွဲလၢသုးက့ယဲၢ်မ့ၢ်ဂ့ၤ သုးက့အဂုၤအဂၤမ့ၢ်ဂ့ၤ ပဆီၣ်ထွဲ ပတအိၣ်ဒီးတၢ်ဒူၣ်တၢ်ဆၢလၢ KTLA မး KTLA KTLA မး KTLA ပတၢ်ပာ်သးတအိၣ်ဒ်န့ၣ်ဘၣ်. ပမ့ၢ်ကမျၢၢ်တဂၤန့ၣ် ပဒွးလၢ သုးဖဲလဲၣ်တဖုန့ၣ်ဒီး အတၢ်ပညိၣ်ကမ့ၢ်ဒၣ်ဝဲလၢအပှၤဒီကလုာ်အဂီၢ် ကထူၣ်ဖျဲးအဂီၢ် ဒီးကမၤန့ၢ်က့ၤထံကီၢ် ကမၤန့ၢ်တၢ်ခွဲးတၢ်ယာ်အဂီၢ်လီၤ. ဒီးပဆီၣ်ထွဲအကိးကပၤဒဲးလီၤ. ပမ့ၢ်တဲန့ၣ်ဒီး တမ့ၢ်လၢပဟ့ၣ်တၢ်လၢကၠူက့ၣ် ပဒုးသ့ၣ်ညါကၠူထွဲဘၣ် ဒီးတမ့ၢ်စ့ၢ်ကီးတၢ်လၢပမၤန့ၣ် အကလၢထီၣ်ပှဲၤထီၣ်လၢပသုးမုၢ်သံၣ်ဘိအဂီၢ် ကလၢထီၣ်ပှဲၤထီၣ်လၢပခိၣ်ပနၢ်အဂီၢ်ဘၣ်. တၢ်ပှၤသးပှၢ်တဲ မ့ၢ်တမၤဒိၣ်တမၤဆံး မၤဒ်ယံာ်ခွဲအဘုချံဒီး ထံဖိ ထံအလီၤကၠီၤတိၣ်အါဒီးကဲထီၣ်ပီၣ်လဲၣ်ဒီး ဘုအဖျၢၣ်ဒီး ကဲ မ့ၢ် ဘုအဖျၢၣ်ဒီးကဲသံဒီး ကိးမံၤအဖျၢၣ်ဒီးဖးထီၣ်အဃိသတးန့ၣ်ဒီး ပမၤတၢ်န့ၣ် မ့ၢ်က့ၤကွၢ်န့ၣ်ဒီး အပူၤကွံာ်ယတဲတဘျီလံ ဒ်သိးတၢ်ဒုးတၢ်ယၤလၢထံဆၢကီၢ်ဆၢတတီၤတီၤဒီး ပခိၣ်ပနၢ်မ့ၢ်တသ့ၣ်ညါထွဲန့ၣ် ပှၤလၢအဒိးန့ၢ်ဝဲသ့ၣ်တဖၣ်ဒ်သ့ၣ်ညါထွဲလီၤမး. ပမၤစၢၤကိးတီၤဒဲးလီၤ ဖဲပမၤန့ၢ်ပမၤသ့ ပတအိၣ်ဒီးတၢ်ပာ်ဖျါပသးလၢ media လၢ ကန့ၣ်ဘၣ်. ဒီးပကဖးဖျါန့ၢ်ဘၣ်လၢ media ဒီးပတအဲၣ်ဘၣ်. ဘၣ်မနုၤပတဲလဲၣ်ဒီး ပမၤတဘျီဒီးကန့ၢ်ဒီးကီး တဘျီခီန့ၣ်ကန့ၢ်အကျီၢ်ဖိတဒုဧါ, လၢဖးဃ့ဖိတဘိဧါ, ဆိမိၣ်ဖိတဒၢဧါ, ပမၤဒ်န့ၣ်အိၣ်, ပအိၣ်ဒီး ပမၤလဲၤကူၣ်လီၤဟီ. ဘၣ်မနုၤလဲၣ်န့ၣ် ပတအိၣ်ဒီးတၢ်ဒူၣ်တၢ်ဆၢလၢသုးနီတဖုဘၣ်. DKBA ဒီးလၢညါဃီဒီးဖု ဘိၣ်ကၠီၣ်သဲးသ့ၣ်လၢညါန့ၣ် အိၣ်လၢ DKBA လီၤ. ပမၤစၢၤဘၣ်လီၤ. ဒီးပဆီၣ်ထွဲဘၣ်လီၤ. ပအိၣ်လၢတၢ်ကရၢကရိ ပမၤသကိးတၢ်လၢတၢ်ကရၢကရိအခါန့ၣ် ပမၤသကိးကိးဂၤဒဲး, သုးက့ဃုဧါ, သုးက့လွံၢ်ဧါ, သုးက့ဖဲလဲၣ်တဘ့ၣ်လဲၣ်, တၢ်လၢပတမၤစၢၤဘၣ်န့ၣ် တတုၤလီၤလၢသုးက့ခံတဘ့ၣ်, သုးက့ခံဘ့ၣ်ဒီး ပမ့ၢ်တဲတၢ်ကတိၤလၢ ပတမၤစၢၤနီတဘျီန့ၣ် ပတဲဘူးလီၤ. ဘၣ်မနုၤလဲၣ်, မ့မ့ၢ်သုးက့အဂၤန့ၣ် အါဒၣ်စှၤန့ၣ် ပမၤတုၤခါစဲးခါစဲး မ့တမ့ၢ်နာ်က့တၢ်လၢတၢ်ပှဲၤလၢအဝဲအဂီၢ် နာ်က့ဒီး ပမၤဘၣ် ပတအိၣ်ဒီးတၢ်ဒူၣ်တၢ်ဆၢဘၣ်. တၢ်လၢပဝဲကမျၢၢ် ပတလိၣ်ဘၣ်လၢပအိၣ်ဒီးတၢ်ဒူၣ်တၢ်ဆၢလၢ ပသုးမုၢ်သံၣ်ဘိဖီခိၣ်ဧါ, န့ၣ်ဖုဂ့ၤမးဂ့ၤ အံၤဖုဂ့ၤမးဂ့ၤန့ၣ် ပကဲကမျၢၢ်တဂၤ ပတဘၣ်အိၣ်ဒီးပတၢ်ထံၣ်ကန့ၣ်ဘၣ်. ပမ့ၢ်ထံၣ်ကန့ၣ်ဒီး ပလိၣ်ဘၣ်လၢပသုးမုၢ်သံၣ်ဘိဃူဖီၣ်န့ၣ် ဃူဖီၣ်တန့ၢ်ဘၣ်. တၢ်လၢယအဲၣ်ဒိးတဲခဲအံၤန့ၣ်ဒီး ဒ်သိးပတဲမ့ၢ်ကီးန့ၣ် သုးခိၣ်ကျၢၢ်နၢၤဒါ ဟဲလၢထံအကီၢ်ဒီးတီၣ်ထီၣ် ဟ့ၣ်ဝဲဒၣ်ပှၤတၢ်လီၢ်တၢ်လၤန့ၣ် မ့ၢ်ဒၣ်တၢ်တခါလၢတၢ်ပနီၣ်, ဒ်သိးပထံၣ်ဘၣ်လၢကီၤလၤဝါလဲၤပၢတၢ်လၢပျၢၤ ပှၤတဂၤလၢအဆီၣ်ထွဲမၤစၢၤတၢ်ဘူၣ် အဘူၣ်တၢ် ဟ့ၣ်ဂံၢ်ဘါတၢ်န့ၣ်ဒီး ဟ့ၣ်ဝဲဒၣ်မ့ၢ်တၢ်လၤတၢ်ကပီၤတခါ ထီထီၣ်န့ၢ်ဝဲတၢ်လၤတၢ်ကပီၤ, မ့ၢ်ဒၣ်တၢ်လၢတၢ်လၤတၢ်ကပီၤတခါလီၤ. မ်မ့ၢ်ထံဖိကီၢ်ဖိတနီၤန့ၣ် ဒီးအသးတသ့ဘၣ်. ဒီးထံဖိကီၢ်ဖိတနီၤဒီး ပှၤဟ့ၣ်လၤဟ့ၣ်ကပီၤဘျီဒီး တီၣ်ထီၣ်ပသ့ဝဲလၢ social media ဘျီဒီး ထီထီၣ်က့ၤဝဲခံဖျၢၣ်ဖျၢၣ် သၢဖျၢၣ်ဖျၢၣ် လွံၢ်ဖျၢၣ်ဖျၢၣ် ယဲၢ်ဖျၢၣ်ဖျၢၣ်ဘျီဒီး အနီၢ်နီၢ်တၢ်ကျါန့ၣ်ဒီး ပဝဲထံဖိကီၢ်ဖိပကမၤန့ၣ်ဒီး ပကဘၣ်ဆိကမိၣ် တၢ်ဝဲန့ၣ်ဘၣ်ဃးလၢထံဂ့ၢ်ကီၢ်ဝီ တၢ်အံၤယမ့ၢ်မၤန့ၣ် ကဘၣ်ဒိ ယပှၤကလုာ်အသရူးသရ့ၣ် ကဘၣ်ဒိဝဲဒၣ်ထံကီၢ်အသရူးသရ့ၣ် ကဘၣ်ဒိဝဲဒၣ်ပှၤဂဲၤထံဂဲၤကီၢ်အလၤကပီၤန့ၣ် ပဝဲထံဖိကီၢ်ဖိန့ၣ် ပှၤမ့ၢ်ဟ့ၣ်ပှၤနာ်က့ဒီး ပမ့ၢ်ဟ့ၣ်လၤဟ့ၣ်ကပီၤနာ်က့ ပကဘၣ်အိၣ်ဒီးတၢ်ဒိသူၣ်ဒိသးလၢ ပပှၤဒီကလုာ်အဂီၢ် တမ့ၢ်ထဲအဘၣ်ဒိပထဲသုးခိၣ်ကျၢၢ်နၢၤဒါတဂၤအတၢ်မၤဘၣ်. တၢ်မၤဝဲအံၤပမ့ၢ်မၤန့ၣ် ကဘၣ်ဒိပပှၤဒီကလုာ်အလၤကပီၤ ကဘၣ်ဒိတၢ်န့ၣ် ပဘၣ်ဆိကမိၣ် ပဝဲန့ၣ် ပှၤမ့ၢ်ဟ့ၣ်နာ်က့ပှၤလၢ ဆၣ်တုၤလီၤလၢကၠူနၢဒီးတုၤလၢခီၣ်နၢနာ်က့န့ၣ်ဒီး တၢ်ဝဲအံၤပကြၢးတီၣ်ထီၣ်လၢ ပဘၣ်ကြၢးပာ်ဖျါလၢ media တကြၢးပာ်ဖျါဘၣ်န့ၣ် ပအီၣ်မ့ၢ်သ့စုန့ၣ် တၢ်ဝဲပကြၢးဆိကမိၣ် တၢ်ဝဲန့ၣ် တၢ်ဒ်သ့ၣ်တဖၣ်န့ၣ် တၢ်ဘၣ်ဃးလၢထံလၢကီၢ် တၢ်ဘၣ်ဃးဒီးတၢ်စိတၢ်ကမီၤ တၢ်လၢဆၣ်န့ၣ်ဒီး အပူၤကွံာ်ပမ့ၢ်ဟ့ၣ်ကွၢ်လၢနီၢ်သးန့ၣ်ဒီး တၢ်လၢပှၤမၤကူၣ်န့ၣ် ပှၤကူၣ်ဘၣ်ကူၣ်သ့ ပှၤဒွးမုၢ်ဒွးလါ အကလဲၤလၢကစၢ်ခရံာ်အိၣ်ဖျဲၣ်လီၤန့ၣ်ဒီး အကလဲၤဒၣ်ဝဲတဘၣ်ဘၣ်. ဒီးကွၢ်ဒီးလၢမုၢ်ထီၣ်ဒီး ဆၣ်အိၣ်ဖျါထီၣ်ဒီး ဆၣ်န့ၣ်ဆှၢအီၤ, ပတီထီၣ်ဆၣ်လီၤန့ၣ် ပဘၣ်ဆှၢပပှၤဂီၢ်မုၢ်ဆူ တၢ်လၢတၢ်ပှဲၤအဂီၢ် လၢတၢ်အုၣ်က့ၤခီၣ်က့ၤအလီၢ် လၢတၢ်ပူၤဖျဲးဒီးတၢ်သံတၢ်ပှၢ် ပူၤဖျဲးဒီးတၢ်ဟီၣ်တၢ်ယၢၤ ပူၤဖျဲးဒီးတၢ်သးဝံၤလၤဒိအဂီၢ်, ဒီးဆၣ်ဝဲလၢပတီထီၣ်ဆၣ်န့ၣ် ပဘၣ်သ့ၣ်ညါပမူပဒါပလီၢ်ပလၤ ပလုၢ်ပပှ့ၤဖးဒိၣ်လီၤ. ဒီးတၢ်ဝဲန့ၣ်ဒီး ပတီထီၣ်ဒီး ပကဘၣ်ဟးပာ်ကဲအီၤဒ်သိး ဘ့မိၣ် ပကဘၣ်ပာ်ကဲအီၤဒ်သိး တၢ်ကလီကလီန့ၣ်ဒီး ပကဘၣ်ဆိကမိၣ်က့ၤ ပမ့ၢ်ထံဖိကီၢ်ဖိတဂၤန့ၣ်ဒီး တၢ်ဝဲအံၤကြၢးတီၣ်ထီၣ် ကြၢးမၤဖျါတကြၢးမၤဖျါ ကြၢးတကြၢးန့ၣ်ဒီး ပကဘၣ်ဆိကမိၣ် ပှၤတနီၤနီၤ ပဒီပုၢ်ဒီဝဲၢ်တနီၤန့ၣ် အိၣ်လၢထံလီၢ်ကီၢ်ပူၤန့ၣ်ဒီး ပတခွါန့ၣ် မၤကီတၢ်ပၢၢ်ဆၢလၢပနီၢ်ဆံးတုၤလၢခဲအံၤမး အပတီၢ်အိၣ်ဖဲသုးဒ့ခိၣ်လီၤ. ဒီးပဝဲဒၣ်ပတဒုးတၢ်ယၤတၢ်ဘၣ်ဒီး မ်ကၠီပကထီၣ်လီၤကီ ခြီပကထီၣ်ကီ ဆၣ်ပကကၠီၣ်ညၣ်လီၤကီသးလၢ social media န့ၣ်ဒီး မ့မ့ၢ်ကီလၢပှၤအီၣ်မ့ၤသ့စု လၢအဆိကမိၣ်တၢ်ဘျဲၣ်ဆိကမိၣ်တၢ်ဘျီဒီး အနါန့ၣ်တလိၣ်လၢပတဲလၢၤက့ၤဘၣ်. တၢ်လၢမၤသ့ၣ်တဖၣ်န့ၣ်ဒီး တမ့ၢ်ထဲအဘၣ်ဒိသုးခိၣ်ကျၢၢ်နၢၤဒါတဂၤဘၣ်, မၤဘၣ်ဒိပပှၤဒီကလုာ်အသရူးသရ့ၣ်, မၤဘၣ်ဒိဘၣ်ထံးက့ၤ ပပှၤဒီကလုာ်အလၤကပီၤ, အဝဲန့ၣ် တၢ်လၢတၢ်ဒုးသ့ၣ်တဖၣ်ဘၣ်ဃးဒီးထံရူၢ်ကီၢ်သဲး ဘၣ်ဃးဒီးထံကီၢ်အီၤ ဘၣ်ဃးဒီး လူ့အခွင့်အရေး ပှၤန့ၣ်ပကဘၣ်ဆိကမိၣ် ပှၤဒုးအီၣ်ပှၤလၢ ပသးဝံၤအီၤ ဖဲထီၣ်ညၣ်ကသူဒီး ပှၤဟ့ၣ်ပှၤထီၣ်ညၣ်ကသူ ပဃ့အီၤလၢ ကဆီအကသူဘျီဒီး ကဆီအညၣ်ဘျီဒီး ကဲထီၣ်ဝဲတၢ်ဒုးဒွဲၣ်ယါန့ၣ် နာ်က့န့ၣ်မ့ၢ် ပမ့ၢ်က့ၤကွၢ်ဟီန့ၣ်ဒီး တမ့ၢ်တၢ်လီၤတိၢ်လီၤဆီဘၣ် ယွၤတဂၤလၢတၢ်ကွံကွၢ်န့ၣ်ဒီး ယအဲၣ်ဒိးတဲလၢယဒီပုၢ်ဝဲၢ် comment န့ၣ် ယအဲၣ်ဒိးတဲဖုဘီ, ဖုဘီန့ၣ်ဒီး အသ့ၣ်ညါကစီဒီလီၤ အတၢ်ကတိၤန့ၣ်တဲဝဲထီဘိလီၤ. တၢ်ကမၣ်န့ၣ်တၢ်ဘၣ်သရၣ်လီၤ. တၢ်လၢမူခိၣ်အဖီလာ်ဒီးတၢ်လၢဟီၣ်ခိၣ်အဖီခိၣ်န့ၣ် တၢ်အသီတအိၣ်ဘၣ်. တၢ်ခဲလၢာ်ခဲဆ့န့ၣ်ဒီး တၢ်မၤသးခဲလၢာ်န့ၣ် ဒ်သိးပဝဲကဲခိၣ်ကဲနၢ်န့ၣ် ပကဘၣ်သ့ကၠီၤလီၤက့ၤသး ပသ့ဘၣ်ဘှီလီၤက့ၤသးဂၤစဲးဂၤစဲး, ပဘၣ်ကသ့ပျၢ်လိာ်က့ၤသးတၢ်ကမၣ်, ပထံဖိကီၢ်ဖိလိၣ်ဘၣ်ပှၤဒ်လဲၣ်, ပထံဖိကီၢ်ဖိလိၣ်ဘၣ်တၢ်မနုၤလဲၣ်, ပတၢ်ဂဲၤထံဂဲၤကီၢ်အံၤ ပတၢ် ပမီထိၣ်ဒ်လဲၣ်, ပမိၣ်န့ၢ်ပာ်သးဒ်လဲၣ်, ပကဘၣ်ဆိကမိၣ်သကိးက့ၤအီၤဒ်န့ၣ်. ပမ့ၢ်ထံၣ်လၢသုးခိၣ်ကျၢၢ်နၢၤဒါဂၤအံၤ မၤတၢ်တဘၣ်ဘၣ်, မၤသကိးတၢ်ဒီးတသ့ဘၣ်, ဃုဒၣ်ဝဲ အဖှဲးစံဒၣ်ဝဲ ဒိၣ်ထီၣ်ဒၣ်ဝဲ ထီထီၣ်ဒၣ်ဝဲ, ဆဲးသွဲၣ်ဒၣ်ဝဲလၢထံကျဲကီၢ်ချၢ မၤဒၣ်ဝဲအီၣ်ဒၣ်ဝဲ, မုၢ်တနံၤကအံးလီၤဘၣ် တဒ်ကအံးဘၣ်လီၤဘၣ်အဖီ သုးခိၣ်ကျၢၢ်မ့ၢ်အံးဘၣ်တဒ်န့ၣ်ဒီး ပပှၤဒီကလုာ်အံးဘၣ်တဒ်န့ၣ် ပတဲအလီၢ်တအိၣ်ဘၣ်. ဘၣ်မနုၤလဲၣ် တၢ်မၤသးခဲန့ၣ်မ့ၢ်လဲၤက့ၤကွၢ်န့ၣ်ဒီး ထံလီၢ်ကီၢ်ပူၤတၢ်အိၣ်သးခဲအံၤန့ၣ်ဒီး ပပှၤကလုာ်အံၤန့ၣ် တမ့ၢ်တၢ်ညီလၢ ကမၤန့ၢ်ထံမၤန့ၢ်ကီၢ်ဘၣ်. မ့ၢ်ဒၣ်တၢ်တခါလၢ ဝဲန့ၣ်လၢဒုၣ်ဒါတကွီၢ်ပျံၤတကွီၢ်လၢာ်လံ ပမ့ၢ်က့ၤကွၢ်တၢ်အိၣ်သးခဲန့ၣ် သုးမုၢ်သံၣ်ဘိလၢဒုးတၢ်သ့ၣ်တဖၣ်န့ၣ် သံဘှဲၣ်ဘှဲၣ်လီၤ. သံဘှဲၣ်ဘှဲၣ်လီၤ. နာ်က့ဒီး ပမ့ၢ်ကနၣ်လၢကနၣ်ဒီးကွၢ်လၢမဲာ်အီၤဒီး ဒ်သိးပတဲန့ၣ် ပှၤသုးဖိတဂၤလၢအတဲဘၣ်တကိးတၢ်ဒီးပှၤလၢသုးက့ယဲၢ် တမ့ၢ်ဖိဒံဖိသၣ်ဘၣ် မ့ၢ်ခိၣ်နၢ်တဂၤလီၤ. တဲဝဲခဲအံၤဒ်သးအိၣ် 40 တုၤလၢ 50 လံ. ထံကီၢ်လၢကန့ၢ်လၢသးစိၤဝဲ သးတဆိကမိၣ်ဘၣ် သးဘၣ်မၤလၢာ်စိၤလီၤ. ဒီးပမ့ၢ်က့ၤကွၢ်ဒီး မၤပသံတၢ်ပၢၢ်ဆၢနံၣ် 30 ဘျဲၣ် ဒ်သိးကတဲလိာ်သးန့ၣ် မၤတၢ်ပၢၢ်ဆၢတမုာ်ဒီး ဒီးပသုးကီၢ်ဒီး နကနၣ်လၢနၤဒီးကွၢ်လၢမဲာ်ဒီးတၢ်အိၣ်သးခဲအံၤမၤသးဒ်လဲၣ် ဒိးဘူးထီၣ်စ့ၢ်ကီးဧါ, သုတၢ်ဂဲၤဒၣ်အံၤ တဲမ့ၢ်သးက့ၤကွၢ်လၢခိၣ်နၢ်တနီၤတၢ်ဟူးတၢ်ဂဲၤတၢ်ပာ်သူၣ်ပာ်သးအံၤဒီး သးစိၤဖျိဒံးလီၤ. မ့ၢ်ကမၤန့ၢ်ကီၢ်လၢအလါလီၢ်လီၤ. ပှၤတဲဒီးလဲၤဒီးလဲၤ ပှၤတဲဟဲက့ၤဒီးက့ၤလီၤ မၤစိၤဖျိလီၤ မၤလၢာ်ဒၣ်စိၤလီၤမး. သးစိၤမ့ၢ်ဖျိဒီးအိၣ်ဒီးလၢသးဖိသးလံၤဒီး သးဖိသးလံၤမ့ၢ်မၤဒီးမၤ မ့ၢ်တမၤဒီးဝံၤလီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ဒ်သိး ပဒီပုၢ်ဒီဝဲၢ်တဂၤအံၤကွဲး comment တၢ်န့ၣ်ဒီး ပမ့ၢ်ယၤတဂၤအံၤတၢ်ကွၢ်န့ၣ်ဒီး သုးခိၣ်ကျၢၢ်နၢၤဒါမ့ၢ်ဂ့ၤ ဖုဘီမ့ၢ်ဂ့ၤ ပှၤခံဂၤန့ၣ်လၢထံဖိကီၢ်ဖိမုၢ်လၢ်အီၤဒိၣ်ကတၢၢ် ဒီးသးလီအီၤဒိၣ်ကတၢၢ်လၢကမၤသကိးတၢ် ဒီး မ့ၢ်တမၤသကိးဘၣ်န့ၣ်ဒီး ယၤတဂၤယတမ့ၢ်ဝံဘၣ်. တၢ်ပၢၢ်ဆၢဝဲအံၤန့ၣ်ဒီး ကဘၣ်ဒ်သုမဲာ်ညါနံၣ် 7000 န့ၣ်ဒီး အဝဲန့ၣ်နဒဲဟီၣ်ခိၣ်တလွဲဘၣ်. တၢ်လဲၤမူခိၣ်နဒဲတလွဲဘၣ်. ဒီးပှၤကလဲၤဒ်တဘျုးစိၤ ဒီးဘၣ်မနုၤအဃိပတဲကလဲၤဒ်ဘျုးစိၤလဲၣ်, တၢ်ဒုၣ်ဒါမၤတၢ်တခါခါန့ၣ်ဒီး ဒုၣ်ဒါစံးမၤက့ၤဝဲ, စးထီၣ်လၢ ရှစ်လေးလုံး အရေးအခင်း န့ၣ် ဒုၣ်ဒါသွံဃာ်ဝဲဒၣ်တၢ်မနုၤလဲၣ်. ဒီးအဝဲဒုၣ်ဒါန့ၣ်မၤတၢ်ဒီးအတကွီၢ် အပျံၤတကွီၢ်ထီမး, အဝဲဘၣ်မနုၤလဲၣ် ကမၤလီၤပှီၢ်ဝဲလီၢ်ခၢၣ်သးန့ၣ် တဲသကိးဝဲလံ ညံးသကိးဝဲဒၣ်ဒီး ကဒုးအိၣ်ထီၣ်ဝဲဒၣ် တၢ်မၤလီၤဖးတၢ်, မၤလီၤဖးတၢ်န့ၣ်ဒီး ဒ်သိးပှၤကထံၣ်ကမၣ်အဂီၢ်န့ၣ်ဒီး လၢတၢ်မၤလီၤဖးတၢ်ပာ်ပူထီၣ်ဖီခိၣ်န့ၣ် သွံတၢနုာ်ဃာ်ဝဲဒၣ်ဒီးအတၢ်မဲာ်ချံလၢ ပှၤတဂၤန့ၣ်တၢနုာ်ဃာ်န့ၢ်ဝဲ လီၤတံၢ်လီၤဆဲးလီၤ. ဖဲ 88, 89, 90, 91, 92, 93, 94 န့ၣ်ဒီး စးထီၣ်ကဒါက့ၤဒီး လီၢ်ခၢၣ်သးတၢ်မၤလီၤ. အခဲအံၤန့ၣ်ဒီး သ့ဝဲအနၢ်ခဲအံၤန့ၣ်ဒီး ဒုးအိၣ်ထီၣ်ကဒါဝဲဒၣ်လၢ တၢ်ရဲၣ်တၢ်ကျဲၤ NUG ဒီး ပှၤကညီတဖုန့ၣ် တဟ့ၣ်ပၢ ဟ့ၣ်ဝဲအတၢ်သဘျ့တကဲဘၣ်န့ၣ် ရဲၣ်ကျဲၤဝဲ တၢ်တဆီဘၣ်တဆီန့ၣ် လီၤတစိၤဘၣ်တစိၤန့ၣ်ဒီး ပှၤကညီတပၢဘၣ်တၢ် ပှၤကညီတၢ်ခွဲးတၢ်ယာ်တန့ၢ်ဘၣ်. ဘၣ်မနုၤတန့ၢ်လဲၣ်န့ၣ်ဒီး ဖဲအ 2021 ဒီး 2 လါဝဲလါထီၣ် 1 သီအတီၢ်ပူၤန့ၣ်ဒီး အဝဲတၢ်မၤအံၤန့ၣ်ဒီး သုးနုာ်လီၤဃာ်ဝဲဒၣ်တၢ်မဲာ်ချံမဲာ်သၣ်လၢပပှၤကလုာ်ကျါ ဆီလီၤဃာ်ဝဲဝံၤမးဒီး စးထီၣ်ရဲၣ်ကျဲၤတၢ်ဝဲအံၤလီၤ. အအံၤပှၤကညီအံၤမ့ၢ်တဖုသူနီၣ်ဘၣ် မ့ၢ်ထံၣ်လိာ်လီၤသးအံၤ သုးခိၣ်ကျၢၢ်နၢၤဒါဒီး မၤသကိးတၢ်ဒီးဖုဘီတသ့ဘၣ်, ဖုဘီမၤသကိးဒီးသုးခိၣ်ကျၢၢ်နၢၤဒါတသ့ဘၣ်. ပှၤခံဂၤမ့ၢ်သးဟ့လိာ်အသးန့ၣ်ဒီး တဘျီညါအံၤတၢ်ပၢၢ်ဆၢဒီး မ့ၢ်အိၣ်လၢကွဲၤထူဝ့ Johnny ဒီး Royal K ဒီး အီၣ်မီၣ်အ့ဒီး အန့ၣ်ဂ့ၤ မီၤဆံသိၣ်ဒ် တဝီညါအံၤ ပှၤတၢ်ပၢၢ်ဆၢမ့ၢ်ကတၢၢ်န့ၣ် ကတၢၢ်လၢ ပပှၤကလုာ် ကလီၤမၢ်တဝီညါအံၤလီၤ. အဝဲကမၤလၢပှဲၤဝဲဒုၣ်ဒါ အတၢ်ကွဲးလၢက့ၤကွၢ်ပှၤကညီလၢပၠးတဲာ်န့ၣ် အဝဲတၢ်တဝီညါအံၤမ့ၢ်ဒၣ်တၢ်တခါလၢကလၢထီၣ်ပှဲၤထီၣ်န့ၣ် ပသမၢအလီၢ်တအိၣ်ဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး ပှၤခံဂၤအံၤပျၢ်လီၤတၢ်ကမၣ်တသ့ဘၣ်. ထံဖိကီၢ်ဖိနာ်က့တၢ်ထံၣ်ဒီး ဟ့ၣ်ထီၣ်တၢ်ထံၣ်တဂၤဂၤန့ၣ်ဒီး တအိၣ်ဒီးတၢ်ကွၢ်ထံဘၣ်. ဘၣ်မနုၤလဲၣ် ပဝဲပတဲတၢ်န့ၣ် ပအိၣ်ဒီးတၢ်ဆဲးကျိးဆဲးကျၢအိၣ်, ပှၤအဲၣ်ဘၣ် ပဒီပုၢ်ဒီဝဲၢ်လၢကဲဘၣ်သုးမုၢ်သံၣ်ဘိအိၣ်ဒီဒူၣ်ဒီထၢ, ဒီးပှၤတမ့ၢ်ထဲယၤဘၣ် ပှၤအါဂၤန့ၣ်ဒီး အဆွေမျိုးကကဲသုးကဲသံၣ်အိၣ် ကဲခိၣ်ကဲနၢ်အိၣ်ဒီဒူၣ်လီၤ. တမ့ၢ်ထဲပှၤဘၣ်. ဒီးပမ့ၢ်က့ၤကွၢ်က့ၤတၢ်ဟူးတၢ်ဂဲၤခဲအံၤန့ၣ်ဒီး ပှၤလီၤဘှံးလီၤဘှါ သုးမုၢ်သံၣ်ဘိသ့ၣ်တဖၣ်လီၤဘှံးလီၤဘှါထီၣ်အိၣ်တနီၤန့ၣ် ပတဲသ့လီၤ. ဘၣ်မနုၤလဲၣ် တၢ်မၤသးခဲအံၤန့ၣ် အဃိသတးန့ၣ် ယအဲၣ်ဒိးတဲ တၢ်ဘူးကတၢၢ် ပပှၤကလုာ်ကၠီၣ်တဲၣ်န့ၣ် ပမၤသကိးတၢ်ဒီးတသ့ဘၣ်, ပမၤသကိးတၢ်ဒီးဒုၣ်ဒါသ့ဒ်သိးပတဲမ့ၢ်ကီးန့ၣ်, အဃိသတးန့ၣ်ဒီး ကျဲတဘိညါအံၤန့ၣ် ပှၤကညီဖိအံၤမ့ၢ်တပီၢ်ယၢ်လီၤသးတမျးမျးဘၣ်ဒ်န့ၣ်ဒီး တမ့ၢ်တၢ်ညီလၢပပှၤကလုာ်ပှၤကညီအဂီၢ်, ပမ့ၢ်ထံၣ်လီၤ သုးခိၣ်ကျၢၢ်နၢၤဒါန့ၣ် အတၢ်ကမၣ်လံ, ပမၤသကိးဒီးတသ့ဘၣ်, ပလဲၤသကိးဒီးတသ့ဘၣ်န့ၣ်ဒီး အဝဲန့ၣ်ဒီးမ့ၢ်ဒၣ်တၢ်တခါလၢ ပပှၤကလုာ်အံၤ ကမၤကတၢၢ်ဝဲအတၢ်စံၣ်စိၤတဲစိၤလၢ ဒုၣ်ဒါအတၢ်ကတိၤလၢ နမ့ၢ်အဲၣ်ဒိးက့ၤထံၣ်ပှၤကညီန့ၣ် က့ၤကွၢ်လၢတၢ်ကွၢ်ကီအလီၢ်န့ၣ်ဒီး ကမ့ၢ်ဝဲဒၣ်ကျဲတဘိလၢ ပှၤကညီခိၣ်နၢ်တနီၤလၢကမၤလၢပှဲၤဒုၣ်ဒါတၢ်ကွဲးဝဲလၢန့ၣ် ပသမၢလီၤတအိၣ်ဘၣ်. နဂဲၤဖဲလဲၣ်ဂဲၤဂဲၤ, နဒုးဖဲလဲၣ်ဒုးဒုး, သံဖဲလဲၣ်သံသံ, နမ့ၢ်တသ့ၣ်ညါနခွဲးနယာ်, နမ့ၢ်တသ့ၣ်ညါ နတၢ်ဂဲၤအတၢ်မုၢ်လၢ်ကွၢ်စိဘၣ်န့ၣ်ဒီး နမ့ၢ်ထံၣ်လၢလၢဒုၣ်ဒါ အတၢ်ရဲၣ်တၢ်ကျဲၤ ဒုၣ်ဒါအတၢ်ဆူးဆူးနဲၣ်ကျဲနၤ ဒုၣ်ဒါဟံးထံၣ်သမံနၤလၢကျိာ်ဘိၣ်စ့ဘိၣ် ထူဘိၣ်လွဲဘိၣ်န့ၣ်ဒီး နကျဲကတၢၢ်ဝဲလီၤ. ဘၣ်မနုၤအဃိပတဲဒ်န့ၣ်လဲၣ်. ပမ့ၢ်ကွၢ် မဲာ်သမံးခံ မဲာ်သမံးပၢ် ဘျံးတဝဲၢ်ကီၢ်ရ့ၣ်လၢ ပဒီပုၢ်ဝဲၢ်သုးခိၣ်သးမံဖိပာ်လီၤဝဲ လၢ သုးက့လွံၢ်ပူၤ ပကဒုးအိၣ်ထီၣ်ထံကမၢၢ်မ့ၢ်ဂ့ၤ, ပကဒုးအိၣ်ထီၣ်ဝဲဒၣ်ကဘီသန့လၢဘၣ်ဃးပီၣ်လဲၣ်နံၤလၢသုးက့လွံၢ်မ့ၢ်ဂ့ၤန့ၣ် ကွဲၤထူဝ့သ့ၣ် သုးမီၤစိရိၤစဲအစုမုၢ်ကျၢၤ, ဒီးသုးက့လွံၢ်ဒုးတၢ်ယၤတၢ်ဒုးဝဲဒၣ်လၢ စံးဘီယံၤလဲၣ်ကွဲး ထုးလီၤပာ်မၤသးညံလိာ်သးဒီးဒုၣ်ဒါလဲၤထီၣ် ဒုၣ်ဒါပာ်ဟ့ၣ်လီၤသးဝံၤ ဟ့ၣ်လီၤက့ၤဒုၣ်ဒါကျိဆၢခူသူၣ်က့ၤဒုၣ်ဒါ ဒီးဒုၣ်ဒါန့ၣ်ဃိလီၤဝဲ ပျဲဟိဝဲဒ်သိးလၢကမၤဝဲဒၣ် ကဂုၤဝဲဒၣ် ပတဲလဲၣ် ကတီထံတမ့ၢ်မ့ၢ်ဂ့ၤ ကမၤဝဲဒၣ် ကဘီသန့လၢ ပီၣ်လဲၣ်နံၤဘၣ်ဃးကဘီသန့မ့ၢ်ဂ့ၤ တၢ်န့ၣ်လၢ မ့ၢ် အန့ၣ်ဂ့ၤကွဲၤထူဝ့စဲဃာ် အစုလၢ 2015 လံလၢကမၤသကိးတၢ်ဒီး အဝဲန့ၣ်ဒီးပနၢ်ဟူဘၣ် ပဖါတံၢ်လ့ညါတဂၤတဲပှၤ စဲလီၤစုမုၢ်ကျၢၤလၢ 2015 ပာ်ဃုာ်ဒီးပဖုသရိာ်မဲခိၣ်ကျၢၢ်ဖုဘီအမါ ဒီးစဲလီၤစုမုၢ်ကျၢၤလၢကမၤသကိးဝဲဒၣ် ကဘီသန့လၢပီၣ်လဲၣ်လၢသုးက့လွံၢ် ဒီးကထၢအီၤတၢ်ခိတၢ်သွဲ မ့ၢ်ကဒါကယဲၢ် ပထံပကီၢ်အံၤ က့ၤကွၢ်က့ၤပပှၤကလုာ်လၢအသံသ့ၣ်တဖၣ် ထံဖိကီၢ်ဖိသံမ့ၢ် သုးမုၢ်သံၣ်ဘိသံတဖၣ်န့ၣ် သုတသးကညီၤဘၣ်. ဒီးတၢ်လၢသုမၤတခါန့ၣ်ဒီး သုကမၤလီၤဘၢက့ၤ သုမိၢ်ပၢ်ဖံဖု အတၢ်မုၢ်လၢ်ကွၢ်စိလီၤ. ပတဲလၢပဖုဘိၣ်မၠါလၢညါန့ၣ်ဒီး တၢ်ကူၣ်ဘၣ်ကူၣ်သ့တအိၣ်ဘၣ်. နာ်က့န့ၣ် ဆၢထၢၣ်လၢတၢ်ကမၤနံၣ်ထံမၤနံၣ်ကီၢ်တဲာ်တဲာ်ဖျုဖျုဒီး ဘၣ်ဆၣ်နာ်က့ဒီးလၢထံကီၢ်အတၢ်အိၣ်သးအဖီခိၣ်ဒီး ပှၤအါဂၤအတၢ်ဆီၣ်သနံးအဖီခိၣ် ဖုဘိၣ်မၠါန့ၣ်ဒီး မ့ၢ်ထဲလၢတၢ်ဆီၣ်သနံးအီၤထဲသုးမီၤစိရိၤန့ၣ် ဖုဘိၣ်မၠါန့ၣ် တပျံၤဝဲဘၣ်. ဒီးတၢ်ဆီၣ်သနံးက့ၤပှၤလၢပပှၤကလုာ်န့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်ကတၢၢ်လီၤ. ပမ့ၢ်က့ၤကွၢ်က့ၤခဲအံၤန့ၣ်ဒီး ပပှၤကလုာ်အံၤန့ၣ်ဒီး အဒုးတၢ်ယၤတၢ်န့ၣ်ဒီး ပမ့ၢ်က့ၤကွၢ်လၢယိၤတၢ်ကစီၣ်သန့အဘူးတၢၢ်ဖဲမၠးဝတံၤလၢညါန့ၣ် တဲဒၣ်မ့ၢ်ဒၣ်တၢ်တခါလၢ ပပှၤကလုာ်ခိၣ်နၢ်တၢ်ဒုးလၢမုၢ်မဆါန့ၣ်မ့ၢ်ဒၣ်စံးဘီယ့တၢ်ဒုး ဒီးဒုးသံပှၤဖိမုၣ်ဖိခွါဒီး ဒ်သိးလီၤအပူၤကွံာ်ယတဲသူသူလၢလၢပခီၣ်လိၤ စီၤစီလ့ၣ်ဒီနံၣ် ပဘိသူသူလၢလၢပခီၣ်ညါ စီၤစီလ့ၣ်ဒီနံၣ်ခိၣ်ဖး တၢ်နာ်န့ၣ်နာ်လၢထံဖိကီၢ်ဖိ နာ်လၢသုးမုၢ်သံၣ်ဘိ ပှၤဒိးန့ၢ်ခိၣ်ဖးလၢ်ဆှီန့ၣ် မ့ၢ်ဒၣ်ခိၣ်နၢ်ခံဂၤသၢဂၤ အဝဲန့ၣ်မ့ၢ်ဒၣ်တၢ်လီၤဘၣ်ယိၣ်ဖးဒိၣ်လၢပပှၤကလုာ်ကညီဖိ ကိးမူခါဆူညါအဂီၢ်လီၤ. အဝဲန့ၣ်ဒၣ်တၢ်သၢခါတခါ ဒီးယအဲၣ်ဒိးက့ၤကဒါက့ၤလၢတၢ်လွံၢ်ခါ တၢ်ခီၣ်ထံးလၢဒ်သိးယတဲမ့ၢ်ကီးန့ၣ် ပဒီပုၢ်ဝဲၢ်အံၤကြၢးလၢရ့ဒီးပဒီပုၢ်ဝဲၢ်လၢကၠီၣ်တဲာ် က ကညီဖိလၢကၠီၣ်တဲာ်အါမးလၢဂဲၤဆၢထၢၣ်ခဲအံၤ ကြၢးလၢပခိၣ်ပနၢ်မ့ၢ်ကပီၤထီၣ်, ဒီးဒုၣ်ဒါအိၣ်ယံာ်စၢၤလၢရ့ဒီးကၠီၣ်တဲာ်ခိၣ်နၢ်န့ၣ် အခ့အပှၤစံၣ်ဖျိးလၢယိၤကီၢ် ဆှၢဃီၤကဒါက့ၤန့ၣ်သုးမီၤစိရိၤ, ပဝဲပပှၤကလုာ်မ့ၢ်စံၣ်ဖျိးလၢယိၤကီၢ်ဘျီန့ၣ်ဒီး ကဲထီၣ်တၢ်ကီတၢ်ခဲ. အဃိသတးန့ၣ် ယဒီပုၢ်ဒီဝဲၢ်ယပှၤကလုာ်လၢတၢ်ခဲလၢာ်သ့ၣ်သုဧၢ, သုကဆိကမိၣ်ဒ်လဲၣ်. ပမ့ၢ်တဲအီၤန့ၣ်ဒီး သုတဲလၢပတဲနါစိၤတၢ်လီၤ. ပခိၣ်ပနၢ်ခဲအံၤန့ၣ် တနီၤကျါတမ့ၢ်ကိးဂၤဒဲးဘၣ်. တနီၤကျါန့ၣ် ပမ့ၢ်က့ၤကွၢ်အံၤ အကမၤကတၢၢ်အံၤ, ပပှၤကလုာ်အထံရူၢ်ကီၢ်သဲးအံၤ ကမၤကတၢၢ်ဒၣ်ဝဲလၢ အပှၤကလုာ်ကလီၤမၢ်, အပှၤကလုာ်ကလီၤဘျၢအံၤလီၤန့ၣ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီး ကဘၣ်ပာ်သူၣ်ပာ်သးကီး, ဒ်သိးပဒီပုၢ်ဝဲၢ်တဂၤကွဲး comment တၢ် ဒ်သိးပတဲမ့ၢ်ကန့ၣ် အဘၣ်လီၤ ကမၣ်တအိၣ်ဘၣ်. နာ်က့ဒီး ပအဲၣ်ဒိးတဲလၢပဖုဘီန့ၣ်ဒီး ထီဘိနတဲလီၤ မူခိၣ်အဖီလာ်ဒီးဟီၣ်ခိၣ်ဖီခိၣ်န့ၣ် တၢ်သီတအိၣ်ဘၣ်. တၢ်ကမၣ်န့ၣ်မ့ၢ်ဒၣ်တၢ်ဘၣ်သရၣ်လီၤ. တၢ်ပျၢ်ပတၢ်ကမၣ်တစဲးန့ၣ်မ့ၢ်ဒီးတၢ်ဒုးအိၣ်ထီၣ်န့ၢ်တၢ်လၢတၢ်ပှဲၤအပျံၤထီၣ်နါတစဲးဖိဒံးလီၤ. သုမ့ၢ်ပှၤတကလုာ်ခီ, ပမ့ၢ်ဒွးလၢ သုတၢ်ဘူးတၢ်တံၢ်လိာ်သးန့ၣ်အိၣ်စ့ၢ်ကီးလီၤ. ဒီးသုးခိၣ်ကျၢၢ်နၢၤဒါအတၢ်ဟဲတီၣ်ထီၣ်တၢ်လီၢ်တၢ်လၤလၢထံအကီၢ်န့ၣ် တမ့ၢ်မ့ၢ်ယၤတဂၤဒ်သိးတဲမ့ၢ် တမ့ၢ်တၢ်လီၤဆီဘၣ်. အလိၣ်ဒၣ်တဂၤလၢထံဖိကီၢ်ဖိတနီၤလၢအတသ့ၣ်ညါ အလုၢ်အပှ့ၤဒီးတသ့ၣ်ညါပှၤလုၢ်ပှၤပှ့ၤဘၣ်အဃိဒီး ထံၣ်ဒိၣ်လီၤအသးလၢအတၢ်မၤဖီခိၣ်ဒီးမၤဘၣ်ဒိက့ၤပပှၤဒီကလုာ်ခွဲးယာ် တမ့ၢ်ယၤတဂၤဒီး ယတထံၣ်လၢမ့ၢ်သုးခိၣ်ကျၢၢ်နၢၤဒါအတၢ်ကမၣ်ဘၣ်. ယဲယထံၣ်လၢ လိၣ်ဒၣ်လၢပှၤကညီတနီၤလၢ ပှၤဟ့ၣ်လၤဟ့ၣ်ကပီၤဒီးတသ့ဟ့ၣ်လၤဟ့ၣ်ကပီၤက့ၤပှၤဂၤဘၣ်. တၢ်မၤဒ်သ့ၣ်တဖၣ်အံၤ ကမၤဘၣ်ဒိပပှၤဒီကလုာ်အသရူးသရ့ၣ် ကမၤဘၣ်ဒိထံကီၢ်သရူးသရ့ၣ် ကမၤဘၣ်ဒိထံကီၢ်လၤကပီၤန့ၣ် ပကြၢးဆိကမိၣ်အီၤ. တလိၣ်လၢပဘၣ်ဟ့ၣ်ကွံာ်ဖးပှၤဘၣ်. တလိၣ်အ့ၣ်တၢ်ခါမၤဖျါလၢ media တဂ့ၤ တလိၣ်ဘၣ်မၤန့ၣ် အတလိၣ်မၤဘၣ်, တလိၣ်ပာ်ဖျါဘၣ်, တလိၣ်ဆဲးဒၣ် မ့ၢ်ဒၣ်တၢ်ခါလၢပှၤဟ့ၣ် ဒ်သုအဲၣ်သုပှၤကလုာ် သုဆီၣ်ထွဲမၤစၢၤဟ့ၣ်ဂံၢ်ဘါဒီး ပှၤဟ့ၣ်လၤဟ့ၣ်ကပီၤသုလီၤ. တမ့ၢ်တၢ်လီၤတူာ်လီၤဆီလၢ သုထီထီၣ်ဒီးသုကဘၣ်အိၣ်ဒီးသုမုၢ်သံၣ်ဘိ သုကဘၣ်အိၣ်ဒီးသုတၢ်ပၢတၢ်ပြးဘၣ်. သုတနီၤကျါန့ၣ် သုမဲာ်ညါပာ်သးမးသုမၤတဘၣ်ဘၣ်. မဲာ်ညါပာ်သးမးသုမၤတဘၣ်ဘၣ်ဒီး မဲာ်ညါပာ်သးမးသုတသ့ၣ်ညါခီမ့ၢ်ဒံးဘၣ်အိၣ်တနီၤ. ဘၣ်ဆၣ်နာ်က့ဒီး သုကဘၣ်သ့ၣ်ညါလၢပှၤဟ့ၣ်လၤဟ့ၣ်ကပီၤသု လၢသုအဲၣ်သုပှၤကလုာ်ဒီး သုကဘၣ်ဟ့ၣ်လၤဟ့ၣ်ကပီၤစ့ၢ်ကီး ပှၤလၢဟ့ၣ်လၤကပီၤသု. တၢ်လၢယမ့ၢ်မၤဖျါအီၤလၢ social media ဘၣ် ယမ့ၢ်ကၠီၣ်ညၣ်လီၤဒ်န့ၣ်ဒီး ယလၤယကပီၤတအိၣ်ဘၣ်. ပှၤလၢဟ့ၣ်လၤဟ့ၣ်ကပီၤယၤတဂၤစ့ၢ် အလၤကပီၤကဟးဂီၤ, တဟးဂီၤထဲပှၤလၢဟ့ၣ်လၤကပီၤန့ၣ် ထံကီၢ်ဒီဘ့ၣ်အလၤကပီၤဟးဂီၤဝဲသ့. ဘၣ်မနုၤလဲၣ် ဘၣ်ဃးဒီးထံဂုၤကီၢ်ဂီၤအဃိသတးန့ၣ်ဒီး ပကြၢးဆိကမိၣ်သကိးက့ၤ ဒူဖိသဝီဖိကမျၢၢ်ဖိ မ့ၢ်ဂ့ၤခဲလၢာ်သ့ၣ်သု ယၤတဂၤယတၢ်ကွၢ်န့ၣ်ဒီး တမ့ၢ်တၢ်လၢအလီၤတူာ်လီၤဆီဘၣ်. တၢ်မၤသးခဲလၢာ်န့ၣ် မ့ၢ်ဒၣ်တၢ်ဒ်သိးလၢ တၢ်ကဟ့ၣ်ထီၣ်က့ၤပှၤတၢ်ကံၢ်တၢ်စၢ်လၢပဘၣ်မၤသကိးဘူးလိာ်တံၢ်လိာ်က့ၤ ဘူးဘူးတံၢ်တံၢ် ပျၢ်လိာ်က့ၤတၢ်ကမၣ် ပျၢ်လိာ်က့ၤတၢ်ဂံၢ်စၢ်ဘါစၢ် တဂၤဒီးတဂၤ ဝံစၢၤယိာ်ကစၢၤလိာ်က့ၤတၢ်ဝံတၢ်ယိာ်ဒီး မၤသကိးလၢအဂ့ၤကတၢၢ်န့ၣ်ဒီး ပကတုၤလၢဖီတၢၣ် ဆၢကတီၢ်ဂ့ၤဝဲခဲအံၤ ဆၢကတီၢ်ခဲအံၤမး ပမ့ၢ်ပျၢ်လိာ်ပတၢ်ကမၣ်မ့ၢ်တသ့, ပုၢ်မ့ၢ်တဲဝဲၢ်ကနၣ်မ့ၢ်တမုာ် ဝဲၢ်တဲပုၢ်ကနၣ်မ့ၢ်တမုာ်, နၤနပာ်ကဖၢသးယၤပာ်ကဖၢသးဒီး လဲၤဝဲကျဲဂၤဘိဂၤဘိလီၤဒံးဒီး ကမ့ၢ်ဒၣ်တၢ်တခါလၢ ပမံမီၢ်အီၤမ့ၢ်ဂ့ၤ, ပဆၢဒိးန့ၢ်အီၤမ့ၢ်ဂ့ၤန့ၣ် တမ့ၢ်တၢ်ညီလၢပပှၤကလုာ်ကညီဖိအဂီၢ်ဘၣ်န့ၣ် အဝဲန့ၣ်မ့ၢ် တံသုးက့ယဲၢ်တဂၤအတၢ်ကွၢ်တၢ်ကနၣ်တၢ်ဟ့ၣ်ထီၣ်တၢ်ထံၣ်လၢကတီၢ်ဒီးနၤဝဲလီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲတၢ်လွံၢ်ခါတခါလၢနၣ်ရံၣ်ဝဲအံၤ ဖုဘီမ့ၢ်ဂ့ၤ, သုးခိၣ်ကျၢၢ်နၢၤဒါမ့ၢ်ဂ့ၤ, ဒီးပသုးမုၢ်သံၣ်ဘိလၢအဂဲၤဆၢထၢၣ်မ့ၢ်ဂ့ၤလၢ ကမၤန့ၢ်က့ၤခွဲးယာ်လီၤဝဲအံၤန့ၣ်ဒီး တၢ်ဆၢကတီၢ်ဂ့ၤန့ၢ်အံၤန့ၣ်ဒီး ခံဘျီဒီးယဆိကမိၣ်တအိၣ်လၢၤဘၣ်ခါဆူညါ, ဆၢကတီၢ်ခဲအံၤဂ့ၤလံဒီး ကြၢးလၢပာ်ဖှိၣ်သးလံ, ကြၢးလၢပာ်ဖှိၣ်တၢ်ထံၣ်လံ, ကြၢးလၢပာ်ကြၢးယီၢ်လိာ်ခီၣ်လီၢ်လံ, ကြၢးလၢပျၢ်လိာ်သးတၢ်ကမၣ်လံဒီး ပပျၢ်အီၤမ့ၢ်တသ့ဘၣ်, ပမ့ၢ်အိၣ်ဒၣ်တဂၤလၢတၢ်ပာ်ကဖၢသး, ပမ့ၢ်အိၣ်ဒၣ်တဂၤလၢပတၢ်စိတၢ်ကမီၤဒၣ်ဝဲအဖီခိၣ်, ပမ့ၢ်အိၣ်ဒၣ်ဝဲတဂၤလၢပတၢ်ထံၣ်အဖီခိၣ်န့ၣ်ဒီး ပပှၤကလုာ်ကထံၣ်ဘၣ်ဒ်တၢ်ဟီၣ်တၢ်ယၢၤတၢ်ဘၣ်မိၣ်ဘၣ်မးဒီး ခါဆူညါဒီး ပှ့ၤစိာ်ပှ့ၤဆံးဒီး ပဂံၢ်အီၤတသ့ ပဖးအီၤတဘၣ်ဘၣ်. ကိးလီၤဝံၤမီၢ်ဒၣ်လဲာ် ကဒွးန့ၢ်ပှၤအဆၢထီၣ်ဝဲတသ့ဘၣ်န့ၣ်ဒီး ပသမၢအလီၢ်တအိၣ်ဘၣ်န့ၣ်လီၤ. ပကြၢးလၢပပှၤကလုာ်အံၤကဃူလိာ်ဖိးလိာ်က့ၤဒီးလၢအဆိအချ့န့ၣ် မ့ၢ်ပတၢ်ဆၢမုၢ်လၢ်ဒီးပတၢ်ဃ့ကညးဘၣ်န့ၣ်လီၤ. ဒီးယအဲၣ်ဒိးတဲ တၢ်ကတိၤလၢခံကတၢၢ်န့ၣ်ဒီး ယအဲၣ်ဒိးတဲလီၤ. ပာ်တ့ၢ်ကွံာ်သုတၢ်သူၣ်ခၣ်သးခၣ်, ပာ်တ့ၢ်ကွံာ်သုတၢ်သူၣ်ဆဲးအဲၣ်သးဆဲး, ပာ်တ့ၢ်ကွံာ်သုတၢ်ပာ်ဒ့ၣ်ပာ်ကမၣ်, ပျၢ်လိာ်က့ၤသးတၢ်ကမၣ်ဒီး ယီၢ်လိာ်က့ၤခီၣ်လီၢ်ဒီး ဆှၢက့ၤပပှၤကလုာ်လၢတၢ်မိၣ်န့ၢ်သးလီ တၢ်မံမီၢ်ပျီသီလၢ တဲခွံလံာ်ခွံတုၤလၢ 76 နံၣ်အံၤ ခါဆူညါန့ၣ် ကမ့ၢ်ဝဲပပှၤကလုာ်အတၢ်မံမီၢ်ပျီသီကလၢပှဲၤအီၤန့ၣ်မ့ၢ်ဘၣ် တံၤသုးက့ယဲၢ်အတၢ်ဃ့ကညးအတၢ်ကွၢ်ဒီးအတၢ်တဲလၢ ကတီၢ်နီၣ်ဂၤလီၤ. မ်ပှၤဒိကနၣ်တၢ်ဖိဒီးပှၤကွၢ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤလၢယွၤန့ၣ်တက့ၢ်. တၢ်ဘျုးလီၤ.